တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၣ်သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် တနံၤညါအံၤ ဒ်အမ့ၢ်ဝဲဒၣ် မုၢ်အိၣ်ဘှံးနံၤစီဆှံအသိး ပဒိးန့ၢ်ဘၣ်ပဝဲတၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤ လၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးအဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်, ဒီးမ့ၢ်ဝံၤဒီး ကပိာ်ထွဲထီၣ်အခံဒီး ပတံၤသရၣ်ဒိၣ်မီလ့ လၢတၢ်သးအိၣ်စံးထီၣ်ပတြၢၤကစၢ်သးဘိယွၤစ့ၢ်ကီးန့ၣ်လီၤ. တၢ်သးဝံၣ်ခိၣ်တီ မ့ၢ်ဒၣ်အတၢ်အဲၣ်ယၤ ဒုးဘၢယၤဒၣ်လဲာ်. ဘၣ်မုၢ်နံၤခရံာ် လၢစူၢ်ကရၢနံၤ, ဘၣ်မုၢ်နံၤခရံာ် တုၤတၢ်နးတၢ်ဖှီၣ်, ဘၣ်မုၢ်နံၤလၢနဂီၢ်, ဒီးယလီၤခရံာ်ဘၣ်သံ, အတၢ်အဲၣ်လုၢ်ဘၢယၤသ့ဂီၤ ပှၤမၤတၢ်ဒဲးဘးတၢ် ချံနဲၣ်ယွၤလၢကပီၤ, တၢ်ဝံဘၣ်ဆၣ်န့ၣ်ယွၤသ့ၣ်ညါဝဲ, ဒ်ကပူၤဖျဲးစးခရံာ်ဟဲလီၤ, ဒီးတူၢ်သံသးလၢပဂီၢ်, အတၢ်အဲၣ်လုၢ်ဘၢယၤဒၣ်လဲာ်. ခဲအံၤယမ့ၢ်ယွၤစီၤပၤဖိခွါ, ဟံၣ်လၢမုၢ်ခီ နဲၣ်ယဝၤအီၣ်ပာ်, ယအိၣ်ဒီးတၢ်ကစီၣ်, ပှၤဂၤကဟ့ၣ်နီၣ်ယဲ, အတၢ်အဲၣ်လုၢ်ဘၢယၤဒၣ်လဲာ်. ပှၤမၤတၢ်ဒဲးဘးတၢ် ချုးန့ၢ်ယွၤလၢကပီၤ, တၢ်ဝံဘၣ်ဆၣ်န့ၣ်ယွၤသ့ၣ်ညါဝဲ, ဒ်ကပူၤဖျဲးစးခရံာ်ဟဲလီၤ, ဒီးတူၢ်သံသးလၢပဂီၢ်, အတၢ်အဲၣ်လုၢ်ဘၢယၤဒၣ်လဲာ်. ပှၤမၤတၢ်ဒဲးဘးတၢ် ထံၣ်န့ၢ်ယွၤလၢကပီၤ, အဂံၢ်ဘါစၢ်န့ၢ်ယွၤသ့ၣ်ညါဝဲ, ဒ်ကပူၤဖျဲးစးခရံာ်ဟဲလီၤ, ဒီးတူၢ်သံသးလၢပဂီၢ်, အတၢ်အဲၣ်လုၢ်ဘၢယၤဒၣ်လဲာ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ စၢထွဲသီဖိသ့ၣ်တဖၣ်မ့ၢ်ဂ့ၤ, ဒီးပတံၤသရၣ်ဒိၣ်မ့ၢ်ဂ့ၤ, မ့ၢ်မၤကစၢ်ဖိမုၣ်ဖိခွါသ့ၣ်တဖၣ်လၢ အဲၣ်ဘၣ်ကစၢ်သးဘိယွၤ ဒီးမၤလၤကပီၤကစၢ်သးဘိယွၤ လၢတၢ်လၢ်လၢအိၣ်ဒီးမ့ၢ်သ့ၣ်တဖၣ်န့ၣ်လီၤ. အဃိပစံးဘျုးဘၣ်ဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲသးဝံၣ်သကိးယွၤတက့ၢ်. သးခုဒီးကိးထီၣ်သကိးပတၢ်အုၣ်က့ၤခီၣ်က့ၤအလၢၢ်တက့ၢ်. လဲၤသကိးဆူအမဲာ်ညါ အိၣ်ဒီးတၢ်စံးထီၣ်ပတြၢၤ, ဒီးကိးထီၣ်သကိးအိၣ်ဒီးတၢ်သးဝံၣ်တက့ၢ်. အဂ့ၢ်ဒ်အံၤ, ယွၤမ့ၢ်ကစၢ်ဖးဒိၣ်, ဒီးစီၤပၤဖးဒိၣ်တဂၤလၢကစၢ်ခဲလၢာ်အဖီခိၣ်လီၤ. ပဃ့ဘါထုကဖၣ်။ လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ. ပလဲၤခီဖျိအီၤပှဲၤမၤဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးမုၢ်တနံၤညါအံၤဒၣ်လဲာ်န့ၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢကစၢ်သးဘိယွၤအဂၢၤပူၤ ဒီးပစးထီၣ်ဘၣ်ပမုၢ်နံၤဒီးနၤ, ဒီးတကးဒံးဘၣ် ဒီတနံၤကျၢၤစ့ၢ်ကီးလီၤပၢ်ဧၢ, ပကလဲၤခီဖျိအီၤပှဲၤမၤဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, မ်ကစၢ်သးဘိယွၤအမံၤဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးပၢ်ဧၢ, မုၢ်ဂီၤနၣ်ရံၣ်အံၤလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤန့ၣ်တက့ၢ်. ဒီးဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ကစၢ်ဖိခွါ လၢက့ၤခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ကီး, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သူၣ်ကံၢ်သးကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသးဂီၤဆိၣ်ဂ့ၤဘၣ်, တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ, ကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးဂီၤပၢ်အူသးစူၤလီၤ. ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. မုၢ်ဂီၤနၣ်ရံၣ်ပတၢ်လုၢ်လီၤ. ကမ့ၢ်ဒၣ်ဝဲတၢ်လုၢ်ဆိးကဲးနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, အူသးစူၤဆိၣ်ဂ့ၤသးညီမၤစၢၤဘၣ်, ပဒိးအဲၣ်လီၤက့ၤပနီၢ်ခိပနီၢ်သး, ပနၣ်ရံၣ်ပဆၢကတီၢ်, ပတၢ်ဆိကမိၣ်ဆိကမး, ပတၢ်ထံၣ်ပတၢ်နၢ်ဟူ, ပတၢ်စံးတၢ်ကတိၤကိးမံၤကိးမံၤဒဲး လၢကစၢ်သးဘိယွၤအစုပူၤန့ၣ်လီၤ. အဃိပၢ်အူသးစူၤလီၤ. အိၣ်ဒီးပှၤပၢၤပှၤ ဆှၢပှၤထူၣ်စုနဲၣ်ကျဲပှၤဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤလီၤပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး, ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါသးဝံၣ်, ထါအသီန့ၣ် 432, ထါအသီန့ၣ် 432, ဝးဝးနဃၢၤန့ၣ် မၤကပီၤ, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပပုၢ်ဒ့မုၣ် သရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤလီၤ. ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပပုၢ်ဒ့သရၣ် အံစဲၣ်ဝါန့ၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဒံနီၢ်ဂၤဒဲး, နံၤလၢအဂ့ၤ နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲကနံၣ်န့ၣ် တၢ်ဆိၣ်ဂ့ၤ, ယဒိးန့ၢ်ဘၣ်တၢ်ဆိၣ်ဂ့ၤခီဖျိကဘၣ်အုၣ်သးအဃိ, သးခုယဲဒၣ်ဒိၣ်မး လၢဘၣ်အုၣ်သး ဘၣ်လီၣ်ဖျါက့ၤပတၢ်အိၣ်မူ တၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဆိကတၢၢ်သးအိၣ်စံးဘျုးဘၣ်ကစၢ်ယွၤအဘျုးအဖှိၣ် လၢဟ့ၣ်တၢ်ခွဲးတၢ်ယာ်ကဒီးအသီတဝီ လၢကဟဲဆၢထၢၣ်ဘၣ်လၢမိၢ်ပၢ်သရၣ်သမါအမဲာ်ညါ ဒီပုၢ်ဝဲၢ်သ့ၣ်တဖၣ်အမဲာ်ညါစ့ၢ်ကီးန့ၣ်လီၤ. ဒီးသးအိၣ်စံးဘျုးဘၣ်စ့ၢ်ကီး ဆီထံသီတၢ်အိၣ်ဖှိၣ် လၢအဝဲ တၢ်ဆီၣ်ထွဲမၤစၢၤယၤ တၢ်ဃ့ဘါထုကဖၣ်လၢယစူၢ်က့ၤဆါက့ၤအခါ ဆၢကတီၢ်ခါ, ဒီးတုၤလီၤလၢဆၢကတီၢ်ခဲကနံၣ်ညါအံၤ တၢ်ထုကဖၣ်သ့ၣ်တဖၣ်တပတုာ်ဘၣ်. ဒီးလၢတၢ်အံၤအဃိန့ၣ် သးအိၣ်စံးဘျုးဘၣ်ယဲ ဆီထံသီတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲး ဃုာ်ဒီးတၢ်အိၣ်ဖှိၣ်သရၣ်တဖၣ်စ့ၢ်ကီးန့ၣ်လီၤ. ဒီးယမ့ၢ်ဘၣ်အုၣ်သးန့ၣ်, ယၤန့ၣ်ယအိၣ်ဖျဲၣ်ထီၣ်လၢ 1985 လါအီကူး 13 သီ, ဒီးတယံာ်တမီၢ်ဘၣ်ဒီး ယကပှဲၤထီၣ် 39 နံၣ်, ဒီးမဟါကၢၣ်ဒုး ယမ့ၢ်ဟးန့ၣ် ပှၤဖိသၣ် ပှၤအသးန့ၣ် တကွၢ်ထဲသိးယၤဘၣ်, ဘၣ်ဆၣ်န့ၣ်က့ အဝဲမ့ၢ်ထံၣ်ယၤန့ၣ် အဝဲကိးယၤလၢအဘၣ်, ကိးယၤလၢ party ဘၣ် လီၢ်ကီၢ်ဝဲန့ၣ်, ပတဲအီၤပတသးပှၢ်ဒံးဘၣ်, ဘၣ်ဆၣ်နာ်က့ ပှၤမ့ၢ်ကိးနၤလၢအဘၣ်ဝဲ နက့ၤကွၢ်က့ၤဝဲ နခိၣ်ဆူၣ်ဝါတၢ်ဝါဝဲ, ဒီးလၢခံ တဘျီခီပဘၣ်ဖူသူထီၣ်က့ၤပခိၣ်, တၢ်ဝဲအံၤန့ၣ် အဲၣ်ဒိးတဲဖျါထီၣ်ပဝဲသ့ၣ်တဖၣ်န့ၣ် တၢ်ဆၢကတီၢ်လဲၤတရံးသးအဃိ ပသးပှၢ်ထီၣ်န့ၣ် တၢ်ဝဲန့ၣ်မ့ၢ်ဝဲဒၣ် nature လီၤ. ပှၤမ့ၢ်ကိးပှၤအဘၣ်နာ်က့ တဘျီတခီၣ် ပတဘၣ်သးထီၣ်ဘၣ် တဘျီတခီၣ် တၢ်သိၣ်က့ၤပှၤဒ်န့ၣ်လီၤ. ဒီးယနီၢ်ကစၢ်ဒၣ်ယဲ ယတၢ်အိၣ်မူန့ၣ် ယအိၣ်ဖျဲၣ်ထီၣ်လၢ 1985 လါအီကူး 13 သီ, ဒီးယမိၢ်ယပၢ်န့ၣ် ယပၢ်န့ၣ်မ့ၢ်ဝဲဒၣ် သ့ၣ်ခိၣ်ဘါဝါ, ဒီးအဝဲန့ၣ် မ့ၢ်ဝဲဒၣ်ပှၤအိၣ်လၢ ကီၢ်မုၢ်တြီၢ်, အသဝီန့ၣ်ကဲဝဲဒၣ် တ့မုၢ်ဒၢ, ဒီးမ့မ့ၢ်ယမိၢ်န့ၣ် မ့ၢ်ဝဲဒၣ်နီၢ်ကဲဖိ, အဝဲန့ၣ် အသဝီန့ၣ်မ့ၢ်ဝဲဒၣ် သ့ၣ်ဃၢၤမုၢ်ဒၢ ဒီး ညီနုၢ်န့ၣ် ပဒီပုၢ်ဝဲၢ်သ့ၣ်တဖၣ်န့ၣ် ပဟဲလီၤစၢၤလီၤသွဲၣ်လၢပအိၣ်လၢဖးပူၤ, ပအိၣ်လၢကီၢ်မုၢ်တြီၢ်, ဒီးဘၣ်ဆၣ်သနာ်က့ ပဟဲဒိၣ်ထီၣ်ဘၣ်လၢ တီအူဝ့ၢ်, ခီဖျိလၢယမိၢ်န့ၣ် အဝဲန့ၣ်အိၣ်ဒီး သးတၢ်ဆါအဃိ အဝဲန့ၣ်ဘၣ်ဟဲကူစါယါဘျါသးလၢ တီအူ, ဒီးအဝဲန့ၣ် ပကတဲလဲၣ် ပပၢ်နာ်က့ဟဲသူၣ်လီၤသူၣ်ကျဲ ဖံဟဲမၤတၢ်လၢတီအူဘီ, ပဟဲအိၣ်ဖျဲၣ်ထီၣ်ဘၣ်လၢတီအူ, ဒီးညီနုၢ်န့ၣ် သရၣ် Christopher တဲဝဲဒၣ် ပၢ်အံၤစဲန့ၣ် မ့ၢ်လီၤစၢၤလီၤသွဲၣ်လၢဖးပူၤဘၣ်ဆၣ်နာ်က့ အဝဲန့ၣ်ဟဲအီဘၣ်ဝဲဒၣ် ပကူကၠိအနုၢ်ထံန့ၣ်, အဃိန့ၣ် တၢ်ဂ့ၢ်သၢ တၢ်လီၢ်သၢတီၤလၢယအဲၣ်ဒိးလီၣ်ဖျါထီၣ်လၢယတၢ်ဒိၣ်ထီၣ် တၢ်လီၢ်တၢတတီၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် ပကူဝ့ၢ်တၢ်အိၣ်ဖှိၣ် the first environment လၢယဒိၣ်ထီၣ်ဘၣ်နီၤ, တၢ်လီၢ်လၢယဒိၣ်ထီၣ်တၢတတီၤန့ၣ်မ့ၢ်ဝဲဒၣ် ပကူဝ့ၢ်တၢ်အိၣ်ဖှိၣ်န့ၣ်လီၤ. ဒီးဖဲအံၤဖိသၣ်ခါန့ၣ် ပှၤမ့ၢ်ဖးလံာ်ဖးလဲၢ်န့ၣ် အဝဲန့ၣ် ယမ့ၢ်ဖးလံာ် ယမ့ၢ်သး ယမ့ၢ်ဖးလံာ်န့ၣ် ယမ့ၢ်ဖးလံာ်န့ၣ် ပှၤမ့ၢ် နဘၣ်ဖးတိၢ်ရူၢ်လံာ်ဝဲ နတိၢ်ရူၢ်လံာ်ဝဲ အိၣ်ထဲနဘၣ်ဖးဝဲ တၢ်ဘှံးတၢ်တီၤနသး နတိၢ်ရူၢ်နၤတဘၣ်, အဃိန့ၣ် ပမၤဒ်လဲၣ်န့ၣ် ပမၤန့ၢ် music မ့ၢ်နီၤ, ပမၤန့ၢ် music ပဟးသးဝံၣ်ပီၤ, ပမၤန့ၢ်ဒ်သိးထါဖိဝဲ ပမၤန့ၢ်ဒ်သိးတၢ်သးဝံၣ်ဖိ ပရူၢ်ဘီ ပတိၢ်န့ၢ်ဘၣ်စဲး, ဘၣ်ဆၣ်က့ တဘျီတခီၣ်န့ၣ် ပှၤတနီၤန့ၣ် ပှၤတအဲၣ်တၢ်သူၣ်ဝံၣ်သးဆၢ သရၣ်သမါတနီၤန့ၣ်တအဲၣ်ဘၣ်, တဲဝဲဒၣ်ကံၢ်နၤ တၢ်ကံၢ်နၤ, ဒီးပဖိသၣ်ခါန့ၣ် ဘၣ်လၢကၠီၣ်ညၣ်သ့ၣ်ယဲဟဲပၢၢ်ထီၣ်မ့ၢ်နီၤ, ထဲထဲမ့ၢ်အူဧါတၢ်မနုၤဧါနီၤ, အဝဲသ့ၣ်ယဲအတၢ်သးဝံၣ်ဖိ မ့ၢ်ကၠီၣ်ညၣ်လံန့ၣ် တၢ်သးဝံၣ်ဖိဟဲထီၣ်တယုၢ်တယုၢ်, ဒီးခီဖျိလၢကၠီၣ်ညၣ်သ့ၣ်တဖၣ်န့ၣ် ဟဲပၢၢ်ထီၣ်ဘၣ် ပသးဝံၣ်ပိာ်အခံ, ပမ့ၢ်ဟ့ၣ်ပှၤ break လံန့ၣ် ပသးဝံၣ်လံ ဒီးယတၢ်နၢ်ပၢၢ်မ့ၢ်တကမၣ်န့ၣ် ခီဖျိလၢကၠီၣ်ညၣ်သ့ၣ်တဖၣ်အဃိန့ၣ် ဝဲပရင်းနှီးဘၣ်ဒီး ပသ့ၣ်ညါဘၣ်ဒီး international music နီၤ, ဒ်သိးလၢထဲထဲမ့ၢ်အတၢ်သးဝံၣ်ကၠီၣ်ညၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်သးဝံၣ်တနီၤလၢ classical music လၢ ပမ့ၢ်ဘၣ်ကွၢ်တၢ်သးဝံၣ်လၢပျၢၤလၢ ပကတဲလဲၣ် ကီၢ်မုၢ်နုာ်သ့ၣ်တဖၣ် ပရင်းနှီးဘၣ် ဒီးလၢဖိသၣ်ခါန့ၣ် ဖဲယသးယအိၣ်လွံၢ်တီၤဆၢကတီၢ်န့ၣ် ဖဲန့ၣ်ဆၢကတီၢ်န့ၣ် ယလဲၤဖးလံာ်လၢသရၣ်ဒိၣ်ကၢလၢာ်မူ, ဖဲန့ၣ်အခါအဝဲကဲသရၣ်ကၢလၢာ်မူလီၤ. သရၣ်ဒိၣ်ကၢလၢာ်မူဒီးသရၣ်ရိၣ်ဖီ သရၣ်မုၣ်ရိၣ်ဖီ အဒီမါဝၤ ပလဲၤဖးလံာ်လၢဟံၣ်ဒီး ဖဲန့ၣ်န့ၣ် အဝဲအဒ့မုၣ်, အဒ့မုၣ်န့ၣ်မ့ၢ်ဝဲဒၣ် သရၣ်မုၣ်ဖီလူလူန့ၣ်နီၤ. သရၣ်မုၣ်ဖီလူလူန့ၣ် အဝဲန့ၣ်ကဲဝဲဒၣ်ကျဲးစၢးကရၢခိၣ်, အတဲဝဲဒၣ် အရိၣ်ကိးဝဲဒၣ် ကီၢ်မိၢ်ကိးဝဲဒၣ်သရၣ်မုၣ်ရိၣ်ဖီလၢအရိၣ် တၢ်ဖိသၣ်တဂၤအံၤန့ၣ် တၢ်န့ၣ် အပာ်ဖးလံာ်အဝဲဘၣ်မနုၤသးဝံၣ်တၢ်လဲၣ်. ဒီးမ့ၢ်စံးဒ်န့ၣ်န့ၣ် ပကလဲၤသးဝံၣ် ယကမၢအသးဝံၣ်တၢ်လၢစံးအံၤလီၤ. ဒီးဖဲန့ၣ်ဆၢကတီၢ်န့ၣ် သရၣ်မုၣ်ဖီလူလူန့ၣ် အဝဲတဲဝဲဒၣ် အဝဲကိးယၤလၢအံၣ်စဲးဖိ, အံၣ်စဲးဖိ တၢ်န့ၣ်လဲၤဟဲသးဝံၣ်တၢ်လၢစံးအံၤ ဒီးအဝဲကိးသးဝံၣ်ယၤဝဲ, တၢ်သးဝံၣ်အဆိကတၢၢ်လၢယသးဝံၣ်ဘၣ်လၢ stage show နီၤ, တၢ်သးဝံၣ်ဒ်န့ၣ် ယဒိၣ်နီၢ်ဘၣ်နီၤ, ယဘၣ်သးဝံၣ်ဝဲဒၣ် ဖိဒၣ်လံၤသ့ဒၣ် တၢ်သးဝံၣ်မ့ၢ်နီၤ, တၢ်သးဝံၣ် လၢပၢ်ဒ့ကဘၣ်ကံ, ယဒိၣ်နီၢ်ဘၣ် ယသးဝံၣ်ဘၣ် by heart ဘၣ်, ဒီးယသးဝံၣ်တၢ်သးဝံၣ်ဖိတယုၢ်န့ၣ် ယဘၣ်သးဝံၣ်ဝဲဒၣ်, ဒီးယဒိၣ်နီၢ်တုၤခဲအံၤလီၤ. ဒီးယမ့ၢ်က့ၤကနၣ်က့ၤတၢ်သးဝံၣ်ဖိတယုၢ်န့ၣ်, တၢ်သးဝံၣ်ဖိတယုၢ်န့ၣ်န့ၣ် ယနီၣ်ထီၣ်က့ၤဘၣ်ယဖိသၣ်ခါ ယတၢ်ဒိၣ်ထီၣ်, ဒီး လၢမ့ၢ်ဘၣ်ဃးဒီး တၢ်သူၣ်ဝံၣ်သးဆၢန့ၣ် မ့ၢ်ဘၣ်တဲန့ၣ် ပဒိးန့ၢ်ဘၣ်လၢပကူဝ့ၢ်တၢ်အိၣ်ဖှိၣ်, ဒီးပကူဝ့ၢ်တၢ်အိၣ်ဖှိၣ်အပူၤန့ၣ် ပှၤလၢအဟံးစုနဲၣ်ကျဲယၤ လၢဖိသၣ်ခါန့ၣ် ပှၤလၢအသိၣ်က့ၤသီက့ၤယၤသ့ၣ်တဖၣ်န့ၣ် အိၣ်ဝဲဒၣ် ဒ်သိး အၣ်ကပှဲၤမူ, အၣ်ကပှဲၤမူန့ၣ် ဖဲယဘၣ်လဲၤပြၢဝဲဒၣ် World AIDS Day န့ၣ် AIDS Day န့ၣ် ပဘၣ်လဲၤပြၢတၢ်သးဝံၣ်, ဖဲန့ၣ်ဆၢကတီၢ်န့ၣ် ပဒိၣ်ထီၣ်သီဘီ ပကလုၢ်န့ၣ်ကဲသးဒ်သိး ဆီတလဲသး တမ့ၢ်ဖိဒံဖိသၣ်အကလုၢ်, တမ့ၢ်သူၣ်ပှၢ်သးပှၢ်အကလုၢ် အိၣ်ဖဲတၢ်ဘၢၣ်တီၢ်န့ၣ်, နဘၣ်သးဝံၣ်တၢ်သးဝံၣ်န့ၣ် တၢ်သးဝံၣ်ကဲဝဲဒၣ် ဖိဖၣ်တၢ်သးဝံၣ်န့ၣ် ဖိဖၣ်တၢ်သးဝံၣ်န့ၣ် ဃဲအီၤ, နဘၣ်ကိးတခွဲးတခီ, ဘီယကိးတန့ၢ်ဘၣ် ယတဲ အၣ်က တၢ်န့ၣ် တၢ်သးဝံၣ်တယုၢ်န့ၣ် ယကိးတန့ၢ်ဘၣ်, ယခံန့ၣ် ယလီၢ်နၤဂ့ၤတန့ၢ်, ယမ့ၢ်သးဝံၣ်လီၢ်နၤဂ့ၤလီၢ်တန့ၢ်, အထီၣ်နၤဂ့ၤထီၣ်တန့ၢ်, ယဘၣ်သးဝံၣ်ဒ်လဲၣ်, မ်အၣ်ကန့ၣ် အဝဲန့ၣ်ဟ့ၣ်ဂံၢ်ဘါ တဲဝဲဒၣ် သးဝံၣ်စ့ၢ်ကီး, နကလုၢ်အိၣ်ထဲအံၤန့ၣ် သးဝံၣ်ထဲန့ၣ်လီၤ. နကလုၢ်ဆီတလဲသးခဲအံၤအဃိန့ၣ် အဝဲန့ၣ် မုၢ်တနံၤန့ၣ်ကဂ့ၤထီၣ်လီၤ. တဘၣ်သးဆံးတဂ့ၤန့ၣ်, အဝဲကစၢ်ဒၣ်ဝဲ ဟ့ၣ်ဆၢဟ့ၣ်ကတီၢ်ယၤ, ယတိၢ်နီၣ်ဒ်အဝဲလဲၤကၠီၣ်န့ၢ်ယၤလၢသရၣ်ဘံဘံၣ်လူဟံၣ်မဲာ်ညါဖဲန့ၣ်, အဝဲဒ့န့ၢ်ယၤ တၢ်န့ၣ် အဝဲဒ့န့ၢ်ယၤ guitar ဖိ, ဘီမၢဝဲဒၣ်ယကၠီၣ်, ဘီယလဲၤပြၢဘီန့ၣ် ယကလုၢ်မးတထီၣ်ဘးန့ၣ်, မ့ၢ်တုၤလၢအခံထီၣ်လံန့ၣ် ယကလုၢ်ဟါမၢ် ဘီမ့ၢ်လီၤန့ၣ် ယကလုၢ်ဟဲဖျိးလီၤ. ဒ်န့ၣ် ဒီးယစံးဘျုးဘၣ်အၣ်ကပှဲၤမူ လၢယတၢ်အိၣ်မူပူၤ ဒိၣ်မးစ့ၢ်ကီးန့ၣ်လီၤ. ဒီးပှၤအသီခံဂၤန့ၣ်မ့ၢ်ဝဲဒၣ်မတၤလဲၣ်န့ၣ်, မ့ၢ်ဝဲဒၣ်ကိၣ်ကၠူ, ကိၣ်အီၤဒူအပုၢ်, ကိၣ်အီၤဒူအပုၢ်, အပုၢ်ဒ့ခွါ, အဝဲန့ၣ်မ့ၢ်ဝဲဒၣ် ပှၤဖိသၣ်ခါန့ၣ် အဝဲ ပမ့ၢ်ဘၣ်ဟးသးဝံၣ်တၢ်လၢတၢ်ဘူၣ်တၢ်ဘါ, ပမ့ၢ်မၤတၢ်ရဲၣ်တၢ်စံးဘျုးစံးဖှိၣ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, တၢ်ရဲၣ်တၢ်ကျဲၤတခါဂ့ၤတခါဂ့ၤန့ၣ် အဝဲဟဲကိးကွဲယၤ, အံၣ်စဲးဖိ ပကလဲၤသးဝံၣ်တၢ်, ဘီ အဝဲတဂၤဒီးအသီတဂၤန့ၣ်မ့ၢ်ဝဲဒၣ် ပဒိၣ်ဖိအဲၣ်ကလုာ်န့ၣ်လီၤ. ပကၠီအဲၣ်ကလုာ် ပကိးလၢကၠီအဲၣ်ကလုာ်, အဝဲသ့ၣ်ခံဂၤန့ၣ် တွဲလိာ်သးဒီး အနံၤတဂၤန့ၣ် ဒ့ guitar အနံၤတဂၤန့ၣ် ဒ့ဝဲဒၣ် piano, ဒီးအဝဲသ့ၣ်အဃိန့ၣ် ပကထံၣ်ဘၣ် ပဒိၣ်ထီၣ်ဘၣ်ဖဲဃိးတီၤခွံတီၤ 10, အဝဲန့ၣ် ကွဲယၤ, ဒီးဖဲတီၤ 10 န့ၣ် ယတၢ်အိၣ်မူန့ၣ် ယတအိၣ်ဘူး ရှမ်းခေါက်ဆွဲ နီတဘျီဘၣ်. ကိၣ်ကၠူန့ၣ် အဝဲတဲ အံၣ်စဲးဖိ နအိၣ်ဘူး ရှမ်းခေါက်ဆွဲ ဧါ, ယတဲတအိၣ်ဘူး ရှမ်းခေါက်ဆွဲ ဘၣ်. အဝဲလဲၤကွဲယၤလၢ ဆၢမတီၣ်ကပၤ Cherry အူဧါ, ဖဲန့ၣ် ပှၤကိး Cherry အူ, ဒီးအဝဲလဲၤကွဲယၤဘီ လဲၤဒိအီၤယၤ ယတဲ အ့ၣ် ခေါက်ဆွဲ တခါအံၤ တၢ်အိၣ်မူပူၤ ယအီၣ်ဘဲရၤဒီး အမံၤပှၤကိးဒီး ပှၤတဲပှၤကိး ရှမ်းခေါက်ဆွဲ, အီ ရှမ်းခေါက်ဆွဲ ဧါ, အ့ၣ် တၢ်တခါအံၤ ယအီၣ်ဘဲရၤ, ဒီးယစံးဘျုးဘၣ် ကိၣ်ကၠူ ဒီးကၠီအဲၣ်ကလုာ် အဝဲကွၢ်ယၤဒ်ပူၤ ဒီးတၢ်ဂ့ၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်သိၣ်ယၤသီယၤ, ဘၣ်ဃးပဘၣ်သးဝံၣ်တၢ်ဒ်လဲၣ်, အဝဲသ့ၣ်တဖၣ်န့ၣ် အဃိန့ၣ် ပကတဲလဲၣ် ပဘူၣ်ဒီး တၢ်သူၣ်ဝံၣ်သးဆၢ ပသ့ၣ်ညါအါထီၣ်တၢ်သူၣ်ဝံၣ်သးဆၢသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပှၤလွံၢ်ဂၤတဂၤန့ၣ် မ့ၢ်ဝဲဒၣ်ပှၤတဂၤလၢယဘၣ်စံးဘျုးအီၤလၢယတၢ်အိၣ်မူပူၤ, ယမ့ၢ်စံးဘျုးအီၤနာ်က့တလၢာ်တဆ့တဘၣ်, မ့ၢ်ဝဲဒၣ်မတၤလဲၣ်န့ၣ် ဖံဖံသရၣ်မုၣ်လ့ဒံယၤလီၤ ပကိးလၢဖံကၠိခိၣ်, လၢစးထီၣ်လၢပဖိသၣ် ပဟဲပမိၢ်ပပၢ်န့ၣ် မ့ၢ်ကီးပှၤကစၢၢ်ခံကျိကျါလီၤ. ဘၣ်ဆၣ်နာ်က့ အဝဲန့ၣ် အဲၣ်ဒိးမၢသးအဖိန့ၣ် ကတိၤကလီၢ်ကီၤလၤကျိာ်, ဒီးစးထီၣ်လၢပအိၣ် 5 နံၣ်န့ၣ် ပဘၣ်လဲၤဖးလံာ်လၢအဖံလ့ဒံယၤလီၤအိၣ်န့ၣ်, အဖံလ့ဒံယၤလီၤအိၣ်, ဂီၤခီ 6 နၣ်ရံၣ် ပမဲာ်ချံအိးထီၣ်လံန့ၣ် ပဘၣ်လဲၤဝံထီၣ်ထၢၣ် ပဘၣ်လဲၤစံၣ်ပလ့ပလ့ပလ့, ပသကိးသ့ၣ်တဖၣ် တရူးဖိသ့ၣ်တဖၣ် ကီၤလၤသူဖိသ့ၣ်တဖၣ်န့ၣ်ဟဲ, ဒီးပဝဲသ့ၣ်တဖၣ်နာ်က့ ပဘၣ်လဲၤထီၣ်, ဒီးပလဲၤထီၣ်ဖဲန့ၣ်ဆၢကတီၢ်န့ၣ် ပအိၣ်ဒံး 5 နံၣ် 6 နံၣ်လီၤ. ဖဲန့ၣ်လၢကၠိ, ပထီၣ်လၢကၠိန့ၣ် ပှၤသိၣ်လိပှၤဒၣ် A B C D အဆၢကတီၢ်ဒ်န့ၣ် ဖဲန့ၣ်အဆၢကတီၢ်လီၤ. ဘၣ်ဆၣ်နာ်က့ ပလဲၤတုၤလၢအဖံန့ၣ် အဖံသိၣ်လိပှၤမတၤအဂ့ၢ်လဲၣ်န့ၣ် Abraham Lincoln အဂ့ၢ်, George Washington အဂ့ၢ်, ပနၢ်ဟူဘၣ်လၢပဖိသၣ်မ့ၢ်နီၤ. ဘၣ်ဆၣ်နာ်က့ ဖဲန့ၣ် state ကၠိန့ၣ် ပှၤတသိၣ်လိနၤ, ပဒိၣ်ကၠိန့ၣ် ပှၤတသိၣ်လိနၤ George Washington, Abraham Lincoln ဘၣ်. ဘၣ်ဆၣ်နာ်က့ ဖဲန့ၣ်အဆၢကတီၢ်န့ၣ် အဖံန့ၣ်သိၣ်လိပှၤ, သိၣ်လိန့ၢ်ပှၤ grammar, ဒီးမ့မ့ၢ်လၢမုၢ်အိၣ်ဘှံးလံန့ၣ် ပအိၣ်ဒီး ပကူကၠိန့ၣ်အိၣ်ဒီး English service, ကီၤလၤတၢ်ဘူၣ်တၢ်ဘါလၢကီၤလၤကျိာ်, ဒီးဖဲန့ၣ်န့ၣ် ပဘၣ်သးဝံၣ်တၢ်လၢ Children's Corner ဖိသၣ်အသနၢၣ်လီၤန့ၣ် ပဘၣ်သးဝံၣ်တၢ်, ပဘၣ်ရူန့ၢ်ဝဲဒၣ်လံာ်စီဆှံဖိတဆၢ, ဒီးပဘၣ်သးဝံၣ်ဝဲဒၣ် hymn သ့ၣ်တဖၣ်, ထါသးဝံၣ်လၢကီၤလၤကျိာ်သ့ၣ်တဖၣ်, ဒီးပမ့ၢ်ဘၣ်တဲန့ၣ် ခီဖျိလၢအဖံအတၢ်သိၣ်လိနဲၣ်ယုၤအဃိန့ၣ် မုၢ်မဆါတနံၤအံၤ ပကဲထီၣ်ဘၣ်ပှၤကညီ ပကဲထီၣ်ဘၣ်သရၣ်သမါန့ၣ် မ့ၢ်ဝဲဒၣ်လၢအဝဲသ့ၣ်တဖၣ်အဘျုးအဖှိၣ်အဃိန့ၣ်လီၤ. ဒီးပှၤအသီတဂၤန့ၣ်မ့ၢ်ဝဲဒၣ် Uncle Philip, Uncle Philip န့ၣ် ဖျိထီၣ်တီၢ်စုဝံၤဒီး ပကထီၣ်ဘၣ် university လီၤ. ယထီၣ် university ယထီၣ်ဖၠၣ်စိမိ, ယထီၣ်ဖၠၣ်စိမိဒီး ယဟံးန့ၢ်ဝဲဒၣ် English major န့ၣ်လီၤ. English major ပလဲၤလၢကၠိဝီသရၣ်သရၣ်မုၣ်သ့ၣ်တဖၣ်န့ၣ် နဘၣ် အတအဲၣ်ဒိးသိၣ်လိတၢ်ဘၣ်န့ၣ် အတအဲၣ်ဒိးသိၣ်လိတၢ်ဘၣ် တနီၤနီၤန့ၣ် နဘၣ်လဲၤယူၤထဲအီၤလၢလၢ်ဖါထံကျါပူၤ, တနီၤနီၤန့ၣ် အသိၣ်လိတၢ်နက့ၤသံကွၢ် အတယာ်တၢ်တဘၣ်, အတသ့ၣ်ညါတၢ်ဘၣ်. သရၣ်မုၣ် drama ဝဲန့ၣ် အကတၢၢ်ဒ်လဲၣ်, တဲဝဲဒၣ် drama န့ၣ် အကတၢၢ်န့ၣ် အိၣ်ဒၣ်တဝာ်လၢ အကတၢၢ်သးတသ့ၣ်ညါဘၣ်. ဒီးပဘၣ်လဲၤဃ့တၢ်မၤစၢၤလၢ Uncle Philip, ဒီးပဘၣ်မၢအက့ၤသိၣ်လိပှၤဒ်န့ၣ်, ဒီးဘၣ်ဃးဒီး daily bread သ့ၣ်တဖၣ်နာ်က့ Uncle Philip အဃိန့ၣ် ပဖးဘၣ်, ပသ့ၣ်ညါဘၣ်, ဒီးခီဖျိလၢအဝဲအဃိန့ၣ် ပသ့ၣ်ညါအါထီၣ်တၢ်ဘၣ်ဃးဒီးအဲကလံးကျိာ်န့ၣ်လီၤ. ဒီးပှၤအဃိအဝဲစ့ၢ်ကီးမ့ၢ်ဝဲဒၣ်ပှၤလၢ ယကြၢးစံးဘျုးအီၤစ့ၢ်ကီးန့ၣ်လီၤ. ဒီးပှၤအသီတဂၤ ပှၤအသီတဒွဲ မ့ၢ်ဝဲဒၣ်သရၣ်ပနါဒိၣ်, သရၣ်ဒိၣ်ပနါဒိၣ်, ဒီးသရၣ်မုၣ်ဒိၣ်ဆဲန့ၣ်, သရၣ်မုၣ်ဒိၣ်ဆဲန့ၣ်န့ၣ် လၢပဖိသၣ်ခါန့ၣ် အဝဲသိၣ်လိပှၤ သိၣ်လိပှၤန့ၣ် အဝဲန့ၣ်မ့ၢ်သိၣ်လိတၢ်န့ၣ် အဝဲ smart န့ၣ် အဝဲန့ၣ် သိၣ်လိတၢ်ဝဲအကလုၢ်နာ်က့ ဆူၣ်ဆူၣ်ကိၢ်ကိၢ်ဖိ, အဝဲတဲဝဲဒၣ် အံၣ်စဖိ, နၤန့ၣ် နဒိၣ်ဒိၣ်, မုၣ်ကီၤလံၢ်န့ၣ် မ့ၢ်အီၣ်န့ၣ် မုၣ်ကီၤလံၢ်န့ၣ် မ့ၢ်အီၣ်ဝဲဒၣ်ပှၤန့ၣ် အဝဲအီၣ်ဝဲဘဲဒၣ်လၢပှၤဖးဒိၣ်ဒိၣ်လီၤ. ပှၤဖးဒိၣ်ဒိၣ်လီၤ. မ့မ့ၢ်ယသကိးတဂၤန့ၣ် အစံး, အန့ၣ်တဂၤဒုး မုၣ်ကီၤလံၢ်မ့ၢ်အီၣ်နၤန့ၣ် မုၣ်ကီၤလံၢ်အီၣ်ဝဲဒၣ်တဘျဲအီဘျဲအီဘၣ်, ဒိၣ်နီၢ်ယဒိၣ်နီၢ်တုၤခဲအံၤလီၤ. ဒီးအဝဲအဲၣ်ဒိးတဲဝဲဒၣ် အဝဲသိၣ်က့ၤသီက့ၤပှၤမ့ၢ်ဝဲဒၣ် ပ Sunday School သရၣ်မုၣ်တဂၤ, ဒီးတုၤအတၢ်ကတိၤသ့ၣ်တဖၣ်န့ၣ် အိၣ်ဆဲးတီၢ်လၢ ပကတဲလဲၣ် ပနၢ်ပူၤလၢပသူၣ်ပသးပူၤ, ဒီးသရၣ်ပနါဒိၣ်န့ၣ် လၢပဖိသၣ်ခါန့ၣ် အဝဲန့ၣ် ကွၢ်ဝဲယၤတဲဝဲဒၣ် နၤတဂၤန့ၣ် နအိၣ်နဟဲသးဝံၣ်တၢ်ဆူၣ်ရၣ်, အဝဲအဲၣ်ဒိးတဲဝဲဒၣ် ပဟဲတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ် ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ် ထံၣ်ပှၤထီဘိ, ဒီးတၢ်အိၣ်ဖှိၣ်ခွါယဲၢ်န့ၣ် ပဘၣ်ပသးဝံၣ်ထီဘိလီၤ. ပတလီၤတိၢ်လၢပကလဲၤသးဝံၣ်တၢ်ဘၣ်. အဃိန့ၣ် အဝဲကွၢ်ယၤဝဲတဲ နၤတဂၤန့ၣ် မုၢ်တနံၤန့ၣ် နကကဲထီၣ်ဘၣ်ပမၤတၢ်သးခုကစီၣ်လီၤ. တဲသရၣ် မ့ၢ်ကီဧါ, ယကျၢၤကီဧါ, အဝဲန့ၣ်ဆၢဂ့ၤဆၢဝါယၤလၢပဖိသၣ်လံၤလံၤ. ဒီးပှၤအသီတဂၤန့ၣ် ယမ့ၢ်ဘၣ်တဲန့ၣ်မ့ၢ်ဝဲဒၣ် သရၣ်ဒိၣ်ပီလူထူ လၢအဝဲသ့ၣ်တဖၣ်ထုးထီၣ်ဝဲဒၣ်ခွံၣ်ဆိကတၢၢ်လၢပကူကၠိန့ၣ် တဲဝဲဒၣ် တၢ်န့ၣ် ကိၣ်ကၠူဒီးကွဲးကျုာ်တဲဝဲဒၣ် မၢအံၣ်စဲဖိလဲၤသးဝံၣ်တၢ်, ဒီးဘၣ်ခီဖျိလၢအဝဲသ့ၣ်တဖၣ်အတၢ်သုးတၢ်ကျဲၤအဃိ ပသးဝံၣ်ဘၣ်တၢ် ဒီး ပတၢ်အိၣ်မူန့ၣ် ယၤန့ၣ် ယလဲၤဖးလံာ် မ့ၢ်ယဒိၣ်ထီၣ် ယထီၣ်ကၠိအခါန့ၣ် ယလဲၤဖးလံာ်လၢသရၣ်ကလၢၢ်မူဒီး သရၣ်မုၣ်ရိၣ်ဖီ, အဝဲသ့ၣ်တဖၣ်ဟံၣ်အပာ်ပှၤဒံဖိ, ဝဲပဘၣ်ကိးလၢကီၢ်မိၢ်ကီၢ်ပၢ်, ပ ဖဲန့ၣ်ဒီးပစံးဘျုးဘၣ်ဘၣ်အဝဲသ့ၣ်တဖၣ် ဒီးယထီၣ်အတီၢ်တဆံခါန့ၣ် ယဟဲဖးလၢသရၣ်မုၣ် Jennifer အသရၣ်မုၣ် Jennifer အတၢ်ကတိၤန့ၣ် လောကကြီးမှာ စောဖလှသီ ညီနုၢ်န့ၣ်ပတိၢ်နီၣ် ဒီးအဝဲန့ၣ်သရၣ်မုၣ်န့ၣ် သိၣ်က့ၤသီက့ၤပှၤတၢ်ဂ့ၢ်မနုၤလဲၣ်န့ၣ် မသးတခီ ကျောင်းဆယ်ခေါက် နမ့ၢ်လဲၤလၢတၢ်သံတၢ်ပှၢ်အဟံၣ်န့ၣ် လီၤလီၤဒ်သိးနလဲၤဘူၣ်ထီၣ်ဘါတၢ်အဘျီဝီတဆံန့ၣ် ဆိုတော့ တဘျီတခီၣ်အတၢ်ကတိၤသ့ၣ်တဖၣ်န့ၣ် ပသးပ့ၤနီၣ်တသ့ဘၣ်. ဒီးပမ့ၢ်ဘၣ်တဲပကူကၠိန့ၣ် မ့ၢ်ဝဲဒၣ်တၢ်လီၢ်တၢတတီၤလၢ ယဒိၣ်ထီၣ်ဘၣ် လီၤဂာ်ဒ်သိးပဒိၣ်ထီၣ်ဘၣ်လၢ sofa အဖီခိၣ်လီၤ. ပှဲၤမးဒီးတၢ်ကဟုကယာ်နၤ, တၢ်အၢတၢ်သီက့ၢ်ဂီၤမနုၤမး ပတထံၣ်ဘၣ်ဘၣ်. ဘၣ်သ့ၣ်သ့ၣ်ကအိၣ်သၢ ဘၣ်ဆၣ်န့ၣ်က့ ပဒိးန့ၢ်ဘၣ်ထဲတၢ်ဂ့ၢ်သ့ၣ်တဖၣ် လီၤဂာ်ဒ်သိးပှၤဒုးအီနၤတၢ်နုၢ်ထံလီၤ. အဃိန့ၣ် သရၣ်ဒိၣ် Christopher Day န့ၣ် တဲဝဲဒၣ်လၢ ယၤန့ၣ်အိၣ်ဖျဲၣ်လၢ ယမ့ၢ်ယလီၤစၢၤလီၤသွဲၣ်လၢဖၣ်ပူၣ်ဘၣ်ဆၣ်သနာ်က့ ယဟဲအီဘၣ်ပကူဝ့ၢ် ပကူတၢ်အိၣ်ဖှိၣ်အနုၢ်ထံန့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီတခါစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ယဒိၣ်ထီၣ်ဘၣ် ယထီၣ် university အခါန့ၣ် ဘၣ်တဲ ချိန်老师 ဘၣ်နီၤ, ချိန်老师 ခဲအံၤပကိးလၢ ချိန်မှု师, ချိန်မှု师 နီၤ, ချိန်တၢ်အိၣ်ဖှိၣ်သရၣ်, တရူးတၢ်အိၣ်ဖှိၣ်သရၣ်, ဖဲန့ၣ်အခါ ယအဲၣ်ဒိးထီၣ်တရူးကျိာ်, ဘၣ်ယလဲၤထီၣ်လၢအအိၣ်ဒီး အဝဲန့ၣ်အဲၣ်ဘၣ်ယၤဒိၣ်မး, တိခိၣ်န့ၣ် ကၠိဖိအိၣ်ဂၤ 50, ဘၣ်ကဲထီၣ်က့ၤ 30, ဘၣ်ကဲထီၣ်က့ၤ 10, ဘၣ်ကဲထီၣ်က့ၤယဲၢ်ဂၤ, ဘၣ်ကဲထီၣ်က့ၤသၢဂၤ, ဘၣ်အိၣ်တ့ၢ်သၢဂၤ, ဘၣ်အနံၣ်ခံဂၤဟါမၢ်အိၣ်တ့ၢ်ယၤတဂၤ, ပလဲၤထီၣ်ဖဲန့ၣ် ယမ့ၢ်ဘၣ်တဲဖဲန့ၣ်န့ၣ် ပလဲၤမၤလိဘၣ်တရူးကျိာ်, ဒီးလဲၤတုၤလၢဝ့ၢ်တကူၣ်အဆၢကတီၢ်ယၤဒီး ပထီၣ် first year second year န့ၣ် ပတန့ၢ်သးအံၤဘၣ်ခွါယဲၢ်ဘၣ်, ဘၣ်ဆၣ်သနာ်က့ ယလဲၤသးအံၤဘၣ်ခွါယဲၢ်လၢတရူးကၠိ, အဝဲသ့ၣ်ထဲနၤတအိၣ်ဘၣ်, ပလဲၤသးအံၤန့ၣ်ထဲနၤ, တၢ်ဝဲသ့ၣ်တဖၣ်န့ၣ် ယစံးဘျုးဘၣ် ချိန်老师, ခဲအံၤပကိးလၢ ချိန်မှု师, ဒီးအဒီမါဝၤခံဂၤ ရုံ老师, ဒီးစံးဘျုးဘၣ်အဝဲသ့ၣ်ခံဂၤဒိၣ်မးန့ၣ်လီၤ. ဒီးတၢ်ဝဲန့ၣ်မ့ၢ်ဝဲဒၣ် first environment ဘၢၣ်ကဝီၤလၢယဒိၣ်ထီၣ်ဘၣ်တၢတတီၤ, ဒီး second environment တၢ်လီၢ်တၢ်ကျဲလၢယဒိၣ်ထီၣ်ဘၣ်ယဲခံတီၤတတီၤန့ၣ်မ့ၢ်ဝဲဒၣ် ဧရာဝတီဝင်း, ပမ့ၢ်ဘၣ်တဲလၢဝ့ၢ်တကူၣ်န့ၣ် ဧရာဝတီဝင်းနီၤ, ဖဲန့ၣ်န့ၣ် ယလဲၤဒိၣ်ထီၣ်ဘၣ်ကအိၣ် 2 နံၣ်ထဲန့ၣ်, ဒီးယ auntie, ယ auntie မ့ၢ်စံၣ်ထဲး, ပကိးလၢ auntie ကၢကၢမိၢ် ဒီးပတံၤတံၤမသ့ၣ် ယလဲၤဒိၣ်ထီၣ်ဘၣ်လၢအဟံၣ်, ဒီးအဝဲန့ၣ် ဖဲန့ၣ်အခါန့ၣ် ပှၤလဲၤဆှၢတၢ်ဖံးတၢ်မၤဝဲ, တၢ်မၤဝဲန့ၣ် နမ့ၢ်လဲၤမၤန့ၣ် နဘၣ်ပိာ်ထံန့ၣ်, ဝဲယစးထီၣ်ဖဲန့ၣ် ယလဲၤပိာ်ထံဒီလါ ယပိာ်ပိာ်ပိာ်ထံဝဲ, ယတၢ်ကဲ ယပသိၣ်တၢ်ခူၣ်ဘၣ်အီၤန့ၣ် အဆိၣ်အ့ပာ်, ဘၣ်ဆၣ်သနာ်က့ ယမုၢ်ဂၤတဂၤန့ၣ် အဝဲန့ၣ်တဲယၤတၢ်တမံၤ ဖိခွါ, အဝဲကိးယၤလၢဖိခွါ, ဂီၤခီန့ၣ် ယဘၣ်ခွဲးသိၣ်ခွဲးပျီန့ၣ်, တမ့ၢ်လၢအမၢယၤဘၣ်, ဘၣ်ဆၣ်သနာ်က့ ယကွၢ်န့ၣ် ယအိၣ်တသ့တဘၣ်ဝဲ ယခွဲးန့ၢ်အီၤ အဝဲအဲၣ်ဘၣ်ယၤ, ဒီးယဖါတံၢ်တံၤမသ့ၣ်န့ၣ် တၢ်လိၣ်သ့ၣ်တဖၣ်န့ၣ် အဝဲမၤစၢၤဆီၣ်ထွဲယၤ ဒီးဖဲန့ၣ်န့ၣ် ယအိၣ်ဖဲန့ၣ်, ဒီးဖဲန့ၣ်ယထီၣ်တၢ်မၤလိတခါတခါ ယလဲၤထီၣ်, ဖဲန့ၣ်အခါန့ၣ် ပှၤကအဲၣ်ဒိးလဲၤ သူၣ်စၢ်သးဘီၣ်သ့ၣ်တဖၣ်လၢအဲၣ်ဒိးလဲၤထံဂုၤကီၢ်ဂၤန့ၣ် အဝဲသ့ၣ်ဘၣ်ထီၣ်ဝဲဒၣ် training ဖိသ့ၣ်တဖၣ် ဆူၡၢဖိသ့ၣ်တဖၣ်, ဒီးဒ်သိးကထီၣ်ပကဖံး entrance အဂီၢ်, ဖဲန့ၣ်န့ၣ် ယမၤတခါဝံၤတခါတခါ, ဒီး auntie န့ၣ် လီၢ်ခံကတၢၢ်န့ၣ် ယတၢ်မၤသ့ၣ်တဖၣ် တၢ်လၢယမၤသ့ၣ်တဖၣ်န့ၣ် ပကတဲလဲၣ် တၢ်အလိၣ်သ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ် ယသးန့ၣ်လီၤဘှံးလီၤဘှါဝဲဒၣ် ပဒိးန့ၢ်ဘၣ် depression န့ၣ်နီၤ. ဒီးဖဲန့ၣ်န့ၣ် auntie တဲဝဲဒၣ် ဖိခွါ ဆိကမိၣ်တၢ်နီၤ, အဝဲတဲယၤကလၤကျိာ် အဝဲတဲ think carefully about what you would like to do, ဆိကမိၣ်လီၤတံၢ်လီၤဆဲး, တၢ်လၢနအဲၣ်ဒိးမၤသ့ၣ်တဖၣ်န့ၣ် ဆိကမိၣ်လီၤတံၢ်လီၤဆဲး, ဒီးဃ့ဘါထုကဖၣ်ယွၤလၢယွၤကနဲၣ်နကျဲ, အဝဲတဲယၤထီဘိတဘိယူၢ်ဃီလီၤ. ဖိခွါ, တၢ်လၢနကမၤသ့ၣ်တဖၣ် တၢ်လၢနအဲၣ်ဒိးမၤသ့ၣ်တဖၣ်န့ၣ် ဆိကမိၣ်အီၤလီၤတံၢ်လီၤဆဲး, ဝံၤဒီးဃ့တၢ်နဲၣ်ကျဲလၢကစၢ်ယွၤ, ကစၢ်ယွၤမ့ၢ်စံးဆၢနၤန့ၣ် တၢ်ဝဲန့ၣ်မ့ၢ်တၢ်လၢအဘၣ်တခါလီၤ. အဝဲတအိၣ်လၢၤဘၣ်ဘၣ်, အဝဲန့ၣ်ခဲအံၤန့ၣ် အဝဲန့ၣ် COVID ဆၢကတီၢ်န့ၣ် အဝဲတအိၣ်လၢၤဘၣ်, ဒီးယစံးဘျုးဘၣ်, အဝဲတဲဝဲဒၣ် ယၤန့ၣ် လီၤဂာ်ဒ်အဖိခွါအဃိ အဝဲကိးယၤလၢအဖိခွါလီၤ. အဃိယဲယၤနာ်က့ ယကိးလၢမိၢ်မိၢ်, ဖဲယကိးမိၢ်မိၢ်အခါန့ၣ် အဝဲယပပူၤ ကီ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 ဒီး Nathaniel ဖီစီၣ်အဒီပုၢ်ဝဲၢ်ဖိခံဂၤ, ဘၣ်အမိၢ်တဲဝဲဒၣ် ကိးအံၤစဲန့ၣ်ဒီး အတကိးယၤလၢအမိၢ်ဘၣ်ဒီး အဝဲတကဲယဖိဘၣ်ဆၣ်န့ၣ် အဝဲကိးယၤလၢမိၢ်မိၢ်အဃိန့ၣ် ယဲယပာ်အီၤဒ်အဖိလီၤ. ဒီးအဃိန့ၣ် အဖိသ့ၣ်တဖၣ်န့ၣ် ဘၣ်ကိးမိၢ်မိၢ်ကိးဂၤဒဲးလီၤ ဒ်န့ၣ်မ့ၢ်. ဆိုတော့ ယစံးဘျုးဘၣ်ယမုၢ်ဂၤ, ယမုၢ်ဂၤမ့ၢ်စံၣ်ထဲး, ဒီးပတံၤတံၤမသ့ၣ် ဒိၣ်မးန့ၣ်လီၤ. ဒီး ဖဲန့ၣ်န့ၣ် အဝဲသွီယၤလၢ ကြော်ငြာကုမ္ပဏီ နဘၣ်ကြော်ငြာကုမ္ပဏီ ဖဲန့ၣ်ဆၢကတီၢ်န့ၣ် ကိရံယါကါသ့ၣ်တဖၣ်အါမးနီၤ, ကိရံယါကါသ့ၣ်တဖၣ် ကၠူၣ်စီအူၣ်စီဧါဖဲန့ၣ်, အဝဲန့ၣ် company သ့ၣ်ဆဲန့ၣ် အဝဲသ့ၣ်ဘၣ်လဲၤပှ့ၤဝဲဒၣ် series movie သ့ၣ်တဖၣ် series ဒီး အဝဲသ့ၣ်ဘၣ်ထၢနုာ်ဝဲဒၣ် ကြော်ငြာဖိလၢ movie သ့ၣ်တဖၣ်အကြားန့ၣ် break ဖဲန့ၣ်, ဒီးဖဲန့ၣ်ယလဲၤမၤတၢ်ဖဲန့ၣ်ဒီး ယမၤတၢ်ဝဲ နမ့ၢ်မၤတၢ်လၢ company အဝဲအိၣ်ဒီး ပကတဲလၢအပြိုင်ဆိုင်န့ၣ် နတဂၤ နဘၣ်မၤဂ့ၤကတၢၢ် အန့ၣ်တဂၤန့ၣ်ဘၣ်မၤဂ့ၤကတၢၢ်, နတဘၣ်ကွၢ်န့ၢ်အဝဲအဂီၢ်ဘၣ် နဘၣ်ဂုာ်ကျဲးစၢးဂ့ၤကတၢၢ် နတၢ်န့ၣ်ဘၣ်ကဲအဂ့ၤကတၢၢ်, တဘျီခီန့ၣ် တၢ်တိတၢ်ခွဲးသ့ၣ်တဖၣ်အိၣ်ဝဲနကွၢ် ဝဲပအိၣ်တမုာ်တလၤဘၣ် တၢ်စဲမုာ်စဲခွဲး တၢ်တိမုာ်တိခွဲးသ့ၣ်တဖၣ်မ့ၢ်အိၣ်န့ၣ် ပအိၣ်တမုာ်တလၤဘၣ်, ဒီး ယသထ့ ယသထ့န့ၣ် ဘၣ်စံးဘျုးဘၣ်အဝဲ မၢ်စနိဒီး ကိၣ်မီၤစိ အဝဲန့ၣ်တဲဝဲဒၣ် ဖဲယကထွဲထီၣ်အဆၢကတီၢ် မ်နၢ်ဟူဝဲဒၣ်သ့ၣ်ညါဝဲဒၣ်လၢ ယတီၣ်ထီၣ်ဝဲဒၣ် form လၢယကထီၣ်ကၠိလၢ KPTS, မ်အဝဲသံကွၢ်ယၤ အဝဲတဲဝဲယၤ Do you receive God's call အဝဲတဲနမၤန့ၢ်ကစၢ်ယွၤအတၢ်ကိးကဆီဒီးဧါ. ဝဲယတဲဝဲတသ့ၣ်ညါဘၣ်, လီၤလီၤဆဲးဒုး တၢ်မၤ တအဲၣ်ဒိးဖံး တၢ်မၤဝဲန့ၣ် ယ type ဒီးတၢ်မၤဝဲန့ၣ် တဒ်သိးဘၣ်န့ၣ် ယသ့ၣ်ညါ, ယသးပူၤန့ၣ် လီၤဂာ်ဒ်သိး depression ဟဲဝးနုာ် တၢ်ဝဲသ့ၣ်တဖၣ်အိၣ်ဝဲဒၣ်, အဃိန့ၣ် ယဃ့ ယတဲလၢယကထီၣ် တဲဝဲဒၣ် နထီၣ်လံာ်စီဆှံကၠိန့ၣ် တဘၣ်မ့ၢ်လၢ နတဲ တၢ်ထူၣ်ဖျဲးလၢနမၤထူၣ်ဖျဲးနသးတဘၣ်မ့ၢ်ဒ်န့ၣ်ဘၣ်န့ၣ် အဝဲအဲၣ်ဒိးတဲဝဲဒၣ် ကဘၣ်မ့ၢ်ဝဲဒၣ်ကစၢ်ယွၤအတၢ်ကိးနၤနီၢ်နီၢ်အဃိ နလဲၤထီၣ်ဝဲဒၣ်န့ၣ်လီၤ. အဃိန့ၣ် အဝဲဟ့ၣ်ပလီၢ်ယၤထီဘိတဘိယူၢ်ဃီတဲဝဲဒၣ် Isaac, do you receive God's call? နမ့ၢ်ဒိးန့ၢ်ဘၣ်ကစၢ်ယွၤအတၢ်ကိးန့ၣ် ယပျဲနၤလီၤ. ဘၣ်ယတဲ တဲဃ့ဘါထုကဖၣ်, မ့ၢ်ဟ့ၣ်ယၤတၢ်ဆၢကတီၢ်သၢသီ, ယဃ့ဘါထုကဖၣ် ဘၣ်ယက့ၤစံးဆၢက့ၤအီၤ မၢ်စနိဧၢ, တၢ်ဝဲန့ၣ်မ့ၢ်ဝဲဒၣ် ယနာ်လၢတၢ်ဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်ကိးယၤလီၤ. မ့ၢ်ဒ်ဒီး ဘၣ်အဃိန့ၣ်ဒီး ယအဲၣ်ဒိးမၤန့ၢ်နၤ farewell, နဟဲမၤတၢ်ဖံး 6 လါဘၣ်ဆၣ်သနာ်က့ ယအဲၣ်ဒိးမၤန့ၢ်နၤ farewell, နကဲပပာ်နၤဒ်သိးပုၢ်လီၤ. ဒီးပမ့ၢ်ဘၣ်ကွၢ်န့ၣ် environment ခံခါတခါန့ၣ် ယဒိၣ်ထီၣ်ဘၣ်ယဲဒၣ် ဒီးယထံၣ်န့ၢ်ဘၣ် တၢ်ဖံးတၢ်မၤ experience, ယဒိးန့ၢ်ဘၣ်တၢ်ဖံးတၢ်မၤ တၢ်လဲၤခီဖျိသ့ၣ်တဖၣ် ဒီးယဒိးန့ၢ်ဘၣ်ဒီးပှၤကူပှၤကညီအကလုာ်ကလုာ်မျိုးမျိုး, ပထံၣ်ဘၣ် ပှၤကူပှၤကညီလၢတၢ်ဖံးတၢ်မၤအပူၤန့ၣ် တဂၤဒီးတဂၤတဒ်သိးဘၣ်, တၢ်ပာ်သူၣ်ပာ်သးသ့ၣ်တဖၣ် တခါဒီးတခါတဒ်သိးဘၣ်. ဒီးပမ့ၢ်ဘၣ်တဲန့ၣ် တၢ်လီၢ်လၢတၢတတီၤလၢပဒိၣ်ထီၣ်ဘၣ်န့ၣ် ပဒိၣ်ထီၣ်ဘၣ်လၢ ပသ့ၣ်ညါစးထီၣ်ဘၣ် music တၢ်သူၣ်ဝံၣ်သးဆၢ words of God ကစၢ်ယွၤကလုၢ်ကထါ ဒီး leadership ဖဲပထီၣ်ပအိၣ်လၢပကူကၠိအခါန့ၣ် ပမၤလိန့ၢ်ဘၣ် leadership, နဘၣ်ကဲကျဲးစၢးကရၢခိၣ်ဧါ, နဘၣ်ကဲကဝီၤခိၣ်ဧါ, နဘၣ်ကဲကျဲးစၢးကရၢပှၤတၢ်မနုၤတခါခါ, တၢ်ဝဲန့ၣ်မ့ၢ်ဝဲဒၣ် leadership လီၤ. ဒီးပဒိးန့ၢ်ဘၣ်ဝဲဒၣ် English, ပဒိးန့ၢ်ဘၣ်က့ၤ ပဒိးန့ၢ်ဘၣ်အဲကလံးကျိာ် ဒီးပဒိးန့ၢ်ဘၣ် social skill, ပဘၣ်ရ့လိာ်ဘၣ်ထွဲဒီးသူၣ်ပှၢ်သးပှၢ်ဒ်လဲၣ်, ပဘၣ်ရ့လိာ်ဘၣ်ထွဲဒီးပမူသကိးဒ်လဲၣ်, ပဘၣ်ရ့လိာ်ဘၣ်ထွဲဒီးပဖိဒံဖိသၣ်ဒ်လဲၣ်န့ၣ် ပမၤလိဘၣ်လၢပ church first environment. The second environment န့ၣ် ပဒိးန့ၢ်ဘၣ် ပမၤလိန့ၢ်ဘၣ် job experience, life experience, ကျိၣ်စ့န့ၣ် နမၤန့ၢ်အီၤကီထဲလဲၣ်. ပဖိသၣ်ခါန့ၣ်အိၣ်ဒၣ် ပဃ့တိၢ်လၢပမိၢ်ပပၢ်အိၣ်ဒီးဝံၤ, ဒီးဖဲပလဲၤတုၤလၢ job တၢ်ဖံးတၢ်မၤအဆၢကတီၢ်န့ၣ် အီကျိၣ်စ့န့ၣ် ပမၤအီၤကီထဲအံၤညါမးလဲၣ် ပသ့ၣ်ညါဘၣ်ဝဲဒၣ်. The third environment, third environment န့ၣ် တၢ်လီၢ်သၢတီၤတတီၤလၢ ယဒိၣ်ထီၣ်ဘၣ်ဝဲ, ဖဲန့ၣ်ဆၢကတီၢ်န့ၣ် ပဖျိထီၣ် university ဝံၤဒီးပလဲၤတုၤလၢ အန့ၣ်ခါ KPTS, ဖဲန့ၣ်န့ၣ် ပထံၣ်ဘၣ်ပၢ်ဒိၣ်စ့သ့ၣ်တဖၣ် ပၢ်ဆၣ်, ဒီးဖဲန့ၣ်န့ၣ် မိၢ်ကရံအိၣ်, မိၢ်ကရံန့ၣ် အဝဲန့ၣ်ဖီတၢ်ဘဲဒိၣ်မးလီၤ. အဝဲမ့ၢ်ဖီအီၤတံၤတုၤညါန့ၣ် မၤဝဲဒၣ်ဒီး ဆါနၤနၤဖိတၢ်ဖိ အူအူဟဲဟဲအူအူန့ၣ် ဖဲန့ၣ်ကါပိာ်သၣ်ခွါစရီ အဝဲန့ၣ် ဖိစဲး နဂဲၤထၢၣ်လံဧါ, ဝဲယတဲ ယဂဲၤထၢၣ်လံ ယဂဲၤထၢၣ်လံ အနီၢ်ကီၢ်ယတဂဲၤထၢၣ်ဒံးဘၣ်, အဝဲကိးဂဲၤဆၢထၢၣ်ဝဲ, တဲဝဲ ခဲကနံၣ်ဟဲအီၣ်မ့ၤလၢယဟံၣ်, ယဖီခါတံၤတုၤနအီဧါ, ဝဲတဲတံၤတုၤန့ၣ်အီၣ်ဘဲဒီး, ဒီးအဝဲ ယဘၣ်ဂီၤခီလံန့ၣ် အဝဲကွဲအီယၤ တဘျီခီကသူမ့ၢ်န့ၣ် ဟဲဆၢန့ၢ်ယၤ, ဒီးစံးဘျုးဘၣ်မိၢ်ကရံ, ဒီးမိၢ်တၢ်မျၢ်, မိၢ်တၢ်မျၢ်န့ၣ် ယထီၣ်ကၠိ ဝံၤမး ယလဲၤဒ့က့ၤတၢ်လၢအအိၣ်, ဝဲယတဲအမိၢ်တၢ်မျၢ်လၢ ယထီၣ်ကၠိခီန့ၣ် တၢ်မိၣ်ဟဲပသံတၢ်လၢနအိၣ်န့ၣ်, ဖဲန့ၣ်ဆၢကတီၢ်န့ၣ် ယတရင်းနှီးနၤဝဲ ယဟဲတဘူၣ်ဘၣ်, ခဲအံၤပူၤ ယသ့ၣ်ညါနၤဝဲ ယဘၣ်ဟဲဒ့တၢ်လၢနအိၣ်လီၤ. အဝဲပာ်ပှၤဒံဖိလံၤ မိၢ်ဖဲ ပၢ်ခရံာ် မိၢ်လွဲၢ် မိၢ်စတဲသ့ၣ်တဖၣ်န့ၣ် အဲၣ်ပှၤဒ်သိးဖိလံၤ, ဆိုတော့ ပမ့ၢ်ဘၣ်ကွၢ်တၢ်ဒိၣ်ထီၣ် သၢတီၤတတီၤန့ၣ် မ့ၢ်ဝဲဒၣ် တၢ်လၢပမၤလိထူဂ့ၢ်ယွၤကျိာ် ဒီးဘၣ်ဃးတၢ်ဘူၣ်တၢ်ဘါအဂ့ၢ်ကျိာ်သ့ၣ်တဖၣ်န့ၣ် ပမၤလိဘၣ်, ပမၤလိဘၣ် theology, theology လၢကကဲထီၣ်တၢ်ဘျုးတၢ်ဖှိၣ်လၢပတၢ်အိၣ်မူခါဆူညါ လၢတၢ်သိၣ်လိနဲၣ်ယုာ်ပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤ ယတၢ်အိၣ်မူန့ၣ် ယဒိၣ်ထီၣ်ဘၣ်ဝဲဒၣ် environment န့ၣ်သၢခါ, လီၢ်ကဝီၤလၢယဒိၣ်ထီၣ်ဘၣ်ဝဲ တၢတခါန့ၣ်မ့ၢ်ဝဲဒၣ် ပကူဝ့ၢ်တၢ်အိၣ်ဖှိၣ်, ခံတီၤတတီၤန့ၣ်မ့ၢ်ဝဲဒၣ် ဧရာဝတီဝင်း, သၢတီၤတတီၤန့ၣ်မ့ၢ်ဝဲဒၣ် KBTS, ဒ်လဲၣ်ဒ်လဲၣ် တၢ်ဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ပှၤသ့ၣ်တဖၣ်လၢယတၢ်အိၣ်မူပူၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ဒ်သိး တံၤထဲမီၢ်တၢ်သးအံၤဘၣ်နီၤ, အိၣ်ပၢ်ယစံးဘျုးက့ၤနၤ, နလုၢ်အီၣ်ယၤတနံၤဘၣ်တနံၤနီၤ, ကိးလၢတနံၤဂီၢ်တနံၤဂီၢ်န့ၣ် နဟ့ၣ်ဒီး နလုၢ်အီၣ်ယၤ, ဒီးပဒိးန့ၢ်ဘၣ်က့ၤမိၢ်ဂ့ၤပၢ်ဝါ, ဒီးဒီပုၢ်ဝဲၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ခီဖျိပှၤသ့ၣ်တဖၣ်အံၤအဃိန့ၣ် ပပလၢၢ်ဘၣ်လၢကစၢ်ယွၤန့ၣ် ဆှၢပှၤ, ကစၢ်ယွၤန့ၣ် အံးထွဲကွၢ်ထွဲပှၤစ့ၢ်ကီးန့ၣ်လီၤ. ဒီးလၢယတၢ်လဲၤခီဖျိအပူၤန့ၣ် ယမၤလိဘၣ်တၢ်ဂ့ၢ်ဖိသၢမံၤ, တၢ်ဂ့ၢ်ဖိသၢမံၤန့ၣ်မ့ၢ်ဝဲဒၣ် ခိၣ်ဃၢၤန့ၣ် မ့ၢ်တၢ်အကါဒိၣ်တမံၤလၢဖိသၣ်တဂၤအတၢ်ဒိၣ်ထီၣ်န့ၣ်လီၤ. Environment is important for the growth of a child. ခိၣ်ဃၢၤန့ၣ် မ့ၢ်တၢ်အကါဒိၣ်တမံၤလၢဖိသၣ်တဂၤအတၢ်ဒိၣ်ထီၣ်န့ၣ်လီၤ. ဖိသၣ်တဂၤအတၢ်ဒိၣ်ထီၣ်န့ၣ် အက မျိုးရိုးဗီဇ န့ၣ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, ညီနုၢ်န့ၣ် ပတဲလၢ မျိုးရိုးဗီဇ န့ၣ် မ့ၢ်တၢ်တခါလၢအဒိးဘၢဝဲဒၣ်ဖိသၣ်တဂၤလၢၤ. ဘၣ်ဆၣ်သနာ်က့ တၢ်လၢအဂံၢ်ဆူၣ်န့ၣ် မျိုးရိုးဗီဇ န့ၣ်မ့ၢ်ဝဲဒၣ်ခိၣ်ဃၢၤ environment, environment န့ၣ်မ့ၢ်တၢ်အကါဒိၣ်, ဖိသၣ်တဂၤလၢဒိၣ်ထီၣ်ဘၣ်လၢမိၢ်ပၢ်လၢအဆိၣ်တၢ်ထူးတၢ် အဟံၣ်ပူၤန့ၣ် ဖိသၣ်တဂၤန့ၣ်ဆိၣ်တၢ်သ့ထူးတၢ်သ့လီၤ. ဖိသၣ်တဂၤလၢမ့ၢ်ဒိၣ်ထီၣ်ဘၣ်လၢမိၢ်ပၢ်လၢအဲၣ်ထူအဲၣ်ယွၤန့ၣ် ဖိတဂၤန့ၣ် အဝဲန့ၣ်ဒိၣ်ထီၣ်န့ၣ် ကဲထီၣ်ဘၣ်ပှၤလၢအဲၣ်ထူအဲၣ်ယွၤန့ၣ်လီၤ. ဖိသၣ်တဂၤန့ၣ် မ့ၢ်ဒိၣ်ထီၣ်ဘၣ်လၢမိၢ်ပၢ်လၢအသးကွံစ့ အအဲၣ်စ့, အဖိနာ်က့မ့ၢ်ကဲထီၣ်ဝဲဒၣ်ပှၤတဂၤလၢအဲၣ်စ့အသးကွံစ့လီၤ. ဖိတဂၤလၢမ့ၢ်ဒိၣ်ထီၣ်ဘၣ်လၢမိၢ်ပၢ်လၢအဲၣ်ပှၤလၢအဃၢၤ, အဖိတဂၤ အဖိစ့ၢ်ကီး ဖဲဒိၣ်ထီၣ်ခါန့ၣ် ကကဲထီၣ်ဘၣ်ပှၤလၢအဲၣ်ပှၤလၢအဃၢၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ, တၢ်ဒုးအိၣ်ထီၣ်ခိၣ်ဃၢၤလၢအဂ့ၤန့ၣ် ကဘၣ်မ့ၢ်ဝဲဒၣ်ခရံာ်ဖိတဂၤအမူအဒါန့ၣ်လီၤ. ခရံာ်ဖိကိးဒ်နီၢ်ဂၤဒဲး, creating a good environment must be the duty of a Christian. တၢ်ဒုးဒိၣ်ထီၣ်ခိၣ်ဃၢၤလၢအဂ့ၤန့ၣ် ကဘၣ်မ့ၢ်ဝဲဒၣ်ခရံာ်ဖိတဂၤအမူဒါန့ၣ်လီၤ. ဒီးတၢ်ဂ့ၢ်သၢထံၣ်တထံၣ်, တၢ်ပၢၤဃာ်ခိၣ်ဃၢၤလၢအဂ့ၤန့ၣ် လီၤဂာ်လိာ်သးဒီးတၢ်သူၣ်ထီၣ်ယွၤအဘီအမုၢ်လၢဟီၣ်ခိၣ်န့ၣ်လီၤ. Sustaining that good environment is quite similar to building the kingdom of God in heaven. တၢ်ပၢၤဃာ်ခိၣ်ဃၢၤလၢအဂ့ၤန့ၣ် လီၤဂာ်လိာ်သးဒီး တၢ်သူၣ်ထီၣ်ယွၤအဘီအမုၢ်လၢဟီၣ်ခိၣ်န့ၣ်လီၤ. တၢ်ဝဲအံၤတၢ်ဂ့ၢ်သၢဘီန့ၣ် ယထံၣ်ဘၣ်လၢယတၢ်အိၣ်မူပူၤ ယဒိၣ်ထီၣ်ဘၣ်တၢ်လီၢ်သ့ၣ်တဖၣ်န့ၣ် လီၤဂာ်ဒ်သိး ပှၤသ့ၣ်တဖၣ်န့ၣ် လီၤဂာ်ပာ်ဖျါထီၣ်ဝဲဒၣ်ကစၢ်ခရံာ်အတၢ်အိၣ်မူပူၤ. ဒီးပမ့ၢ်ကွၢ်ဖဲလံာ်မးသဲ ဆၢဒိၣ် 22 အဆၢဖိ 39 န့ၣ်, ပှၤလၢနဃၢၤ, ပဘၣ်အဲၣ်ယွၤကစၢ်, ပဘၣ်အဲၣ်ယွၤပကစၢ်, ဒီးတကးဒံးဘၣ် ပဘၣ်အဲၣ်ပှၤလၢပဃၢၤ. ဆို ပဒိၣ်ထီၣ်ဘၣ်န့ၣ် မ့ၢ်ပှၤလၢအဲၣ်ဃၢၤ, ပဒိၣ်ထီၣ်ဘၣ်လၢပှၤသ့ၣ်တဖၣ်လၢအဲၣ်ပှၤလၢအဃၢၤ. အဃိန့ၣ် ဝဲပကဲထီၣ်ဘၣ်ပှၤကူပှၤကညီတဂၤန့ၣ် ခီဖျိလၢပှၤသ့ၣ်တဖၣ်အံၤအဃိ, ခီဖျိလၢပှၤလၢယယၢၤထီၣ်အမံၤသ့ၣ်တဖၣ်အဃိန့ၣ် ယဒိၣ်ထီၣ်ဘၣ်ယဲ ယကဲထီၣ်ဘၣ်ပှၤကညီတဂၤ ဒီးပမ့ၢ်ကွၢ်ဖဲလံာ်တၢ်ကတိၤဒိအဆၢဒိၣ် 22 အဆၢဖိ 6 ဖဲန့ၣ် ပကထံၣ်ဘၣ် ဆှၢဖိဒံဖိသၣ်လၢအကျဲဧိၤကပူၤန့ၣ်တက့ၢ်. ဒီးတုၤသးပှၢ်ဒီးတဟးဖးဒီးအီၤဘၣ်. ဖိဒံဖိသၣ်န့ၣ် ပကဘၣ်ဆှၢအီၤလၢအကျဲဧိၤကပူၤ, ဒီးဖဲပတဲတၢ်ဆှၢဖိသၣ်လၢအကျဲဧိၤကပူၤန့ၣ် ညီနုၢ်န့ၣ် ဖိသၣ်သ့ၣ်တဖၣ်န့ၣ် ပသိၣ်လိအီၤတၢ်မနုၤလဲၣ်န့ၣ် ပသိၣ်လိအီၤတၢ်မ့ၢ်တၢ်တီအကျဲ, ပသိၣ်လိအီၤထူဂ့ၤယွၤဂ့ၤအကျဲ, ဒီးတၢ်ကူၣ်ဘၣ်ကူၣ်သ့အကျဲ, ဒီးတၢ်တီတၢ်လိၤအကျဲ, တၢ်အဲၣ်ပုၢ်အဲၣ်ဝဲၢ်အကျဲန့ၣ် ပဘၣ်သိၣ်လိအီၤလၢအအိၣ်ဖိသၣ်လံၤလံၤ. တၢ်ဝဲန့ၣ် အမ့ၢ်ဒိၣ်ထီၣ်န့ၣ် တၢ်ဝဲသ့ၣ်တဖၣ်န့ၣ် ပတလိၣ်တဲအီၤခဲခဲလၢာ်ဘၣ်. Automatically န့ၣ် အဝဲန့ၣ်ဒိးန့ၢ်ဘၣ်တၢ်ဂ့ၢ်ဝဲအံၤန့ၣ်လီၤ. အဃိန့ၣ် ပမ့ၢ်ဘၣ်က့ၤ conclude က့ၤန့ၣ် မ့ၢ်ဝဲဒၣ် အိၣ်ထဲတၢ်ဂ့ၢ် ယတၢ်အိၣ်မူအပူၤ ယမၤလိန့ၢ်ဘၣ်တၢ်ဂ့ၢ်ထဲသၢဘီ, ခိၣ်ဃၢၤန့ၣ် မ့ၢ်တၢ်အကါဒိၣ်တမံၤလၢဖိသၣ်တဂၤအတၢ်ဒိၣ်ထီၣ်လီၤ. ခံထံၣ်တထံၣ်န့ၣ် တၢ်ဒုးအိၣ်ထီၣ်ခိၣ်ဃၢၤလၢအဂ့ၤန့ၣ် ကဘၣ်မ့ၢ်ဝဲခရံာ်ဖိကိးဒ်နီၢ်ဂၤဒဲးအမူဒါန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤ, တၢ်ပၢၤဃာ်ခိၣ်ဃၢၤလၢအဂ့ၤန့ၣ် လီၤဂာ်လိာ်သးဒီး တၢ်သူၣ်ထီၣ်ယွၤအဘီအမုၢ်လၢဟီၣ်ခိၣ်န့ၣ်လီၤ. ဒီးလီၢ်ခံကတၢၢ်န့ၣ် ယသးအိၣ်ဆီၣ်ထွဲ တၢ်အုၣ်သးဝဲအံၤလၢ He's a faithful friend. တၢ်သးဝံၣ်တယုၢ်န့ၣ် မ့ၢ်ဝဲဒၣ် အဖုသရၣ်ဒိၣ် ဖုသရၣ်ထူစီ ဖုသရၣ်ထူစီ ဖုသရၣ်ထူစီန့ၣ်လိၣ်လၢယဖု, အဝဲန့ၣ်မ့ၢ်ဝဲဒၣ်ပှၤနီၢ်ပဲာ်အဲၣ်ဖိ, ဖဲအဝဲထီၣ်သခီသၣ်အီၤ အဝဲလီၤတဲာ်လၢသခီသၣ်အခိၣ်ဖီခိၣ်, အဝဲတဲတၢ်လံၤခွါဧၢ, တၢ်န့ၣ် နသးဝံၣ်န့ၢ်ယၤ တၢ်သးဝံၣ်တယုၢ်သ့ဧါ, အဝဲတသံဒံးဘၣ်မး ဘၣ်ဆၣ်က့ အကသံလီၤန့ၣ် ဘၣ်ဆၣ်တဲဝဲဒၣ် တၢ်သးဝံၣ်မနုၤလဲၣ်အဖု, နနၢ်ဟူဘူး When I feel so alone တၢ်သးဝံၣ်တယုၢ်န့ၣ် နနၢ်ဟူဘၣ်, ဖုဧၢ ယတနၢ်ဟူဘူးဘၣ် ဝံသးစူၤ, မ့ၢ်ဆံးန့ၣ် သးဝံၣ်န့ၢ်ယၤတၢ်သးဝံၣ်လၢ Jesus ပၢ်တယုၢ်ဒီး, ဒီးဖဲန့ၣ် ယသးဝံၣ်န့ၢ် I love my Jesus ဘီန့ၣ် အဝဲတဲ တၢ်ကနၣ်မူဒိၣ်မး, တၢ်လံၤခွါဧၢ, လၢခံန့ၣ် က့ၤဃုက့ၤတၢ်သးဝံၣ် When I feel so lonesome န့ၣ် တၢ်သးဝံၣ်တယုၢ်န့ၣ် တၢ်အဲၣ်ဒိးမၢတၢ် နသးဝံၣ်န့ၢ်ယၤ, ယမ့ၢ်သံခဲကသးဝံၣ်န့ၢ်ယၤ, ဖဲန့ၣ် တၢ်သးဝံၣ်တယုၢ်န့ၣ် ယရင်းနှီးဘၣ်စၢၤအ melody ဖိ, ဘၣ်ဆၣ်က့ ယတသ့ၣ်ညါအလီၢ်ခံ တဟဲပိာ်ထွဲထီၣ်ခံ, ဒီးတဘျီန့ၣ် သရၣ်တၢ်မုၢ်တဲ ပကသးဝံၣ်တၢ်သးဝံၣ်တယုၢ်ဒီး တၢ်သးဝံၣ်တယုၢ်န့ၣ်မ့ၢ်ဝဲဒၣ် When I feel so ယတဲ တၢ်သးဝံၣ်တယုၢ်န့ၣ်မ့ၢ်ဝဲဒၣ် အဖုမၢယသးဝံၣ်လၢအသံခါဒီး, တၢ်သးဝံၣ်တယုၢ်န့ၣ် ယနၢ်ဟူဘၣ်ခဲအံၤဘီ, ယသံကွၢ်သးမုၢ်မတၤကွဲးလဲၣ် တဲဝဲဒၣ်, တၢ် auntie ကွဲးဒီး auntie ဖီဖီ, auntie ဖီဖီကွဲးဝဲဒၣ်, အဃိန့ၣ် ယစံးဘျုးဘၣ်ကစၢ်ယွၤလၢတၢ်အိၣ်မူပူၤ တၢ်လၢ ပှၤဆှၢလၢယ ပှၤဆှၢမၤအီၤ ပှၤဆှၢလၢယသးဝံၣ်တၢ်သးဝံၣ်တယုၢ်န့ၣ် ယသးဝံၣ်ဘၣ်ယဲဒၣ် ဒီးယစံးဘျုးဘၣ်ကစၢ်ယွၤအဘျုးအဖှိၣ်, ဒီးစံးဘျုးဘၣ်စ့ၢ်ကီး ပကူဝ့ၢ်တၢ်အိၣ်ဖှိၣ်, ဒီးစံးဘျုးဘၣ်စ့ၢ်ကီး ဆီထံသီတၢ်အိၣ်ဖှိၣ်, ဒီးစံးဘျုးဘၣ်စ့ၢ်ကီး မိၢ်ပၢ်သရၣ်သမါမုၢ်ဂၤဖါတံၢ်လၢဘၣ်ထွဲဒီးယၤကိးဒံနီၢ်ဂၤဒဲး, မ်ယွၤတၢ်ဆိၣ်ဂ့ၤထူထူတီတီကလီၤဘၣ်လၢသုလိၤန့ၣ် မ့ၢ်တၢ်ဆၢဂ့ၤဆၢဝါလၢတဂီၤညါအံၤစ့ၢ်ကီးန့ၣ်လီၤ. When I feel so alone, some sad and blue, Jesus comes into my heart in a soft and tender voice. He says, "Fear not, I'm always with thee." On the cross I give my life for thee, to save thee from the lost. Oh, my friend, don't you believe in him? For I know he's a faithful friend. Oh, how much the blood he shed for me upon Calvary's tree. 'Tis the great love that I couldn't tell. He bled and died for me. On the cross he gave his life for me, to save me from the lost. Oh, my friend, don't my life for thee, to save thee from the lost. Oh, my friend, don't you believe in him? For I know he's a faithful friend. For I know he's a faithful friend. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်နီၢ်မး လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိးလီၤ အဝဲသ့ၣ်တဖၣ်န့ၣ် ပာ်ဖှိၣ်သကိးသး ဒီးစံးထီၣ်ပတြၢၤကစၢ်သးဘိယွၤအဃိ ပစံးဘျုးဘၣ်အဝဲသ့ၣ်ဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီးကစၢ်သးဘိယွၤ လၢပအိၣ်ဘၣ်ဒီးပခိၣ်ပနၢ် ပသရၣ်သမါလုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢဖိပလံၤသးစၢ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလူၤထီၣ်ဆိပတီၢ်မၤဘူၣ် ပကလူၤထီၣ်သကိးပတီၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ကိၣ်လၢတနံၤဂီၢ်တနံၤဂီၢ် ပဒိးန့ၢ်ဘၣ်ဝဲဂ့ၤဂ့ၤဘၣ်ဘၣ်, ဒီးပကူဘၣ်သီဘၣ် ဘံၣ်ဘံၣ်ဘၢဘၢ, ဒီးပအိၣ်ဘၣ်ဆိးဘၣ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤကဒုဖးလၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢနဟ့ၣ်ပှၤတၢ်အါမးအကျါန့ၣ် အိၣ်စ့ၢ်ကီးဒီးကျိၣ်စ့သ့ၣ်တဖၣ်လၢပကသူဘၣ်စွဲဘၣ်အီၤအိၣ်ဝဲအဃိပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ လၢဖဲဃီလၢကစၢ်အခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသူလၢ်ဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ် ယူာ်ဃီၤဆူတၢ်ဟ့ၣ်သ့ၣ်တဖၣ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်တတီၤတတီၤ ဒိၣ်န့ၢ်အါန့ၢ်အလီၢ်ဂီၤဆိၣ်ဂ့ၤဘၣ်. ဒီးလၢတၢ်အိၣ်မူခါဆူညါ ကမ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အၢၣ်လီၤနီၢ်ခိနီၢ်သးလၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤအပၢ်ဧၢ, ဝံသးစူၤလီၤ ဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါ အါဒံအါဂၤ လၢအဲၣ်နၤတကးဒံးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ ယူာ်ဃီၤဆူတၢ်ဟ့ၣ်သးတၢ်အိၣ်သ့ၣ်တဖၣ် လၢပဝဲခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးပဒီပုၢ်ဝဲၢ်လၢအလိၣ်ဘၣ်တၢ်မၤစၢၤအဂီၢ်မ့ၢ်ဂ့ၤ, ဒီးလၢတၢ်ပီးတၢ်လီအဖီခိၣ်မ့ၢ်ဂ့ၤပၢ်ဧၢ, အဝဲသ့ၣ်တဖၣ်န့ၣ် ယူာ်ဃီၤဆူတၢ်ဟ့ၣ်န့ၣ်လီၤ. ပသးပ့ၤနီၣ်ဝဲသ့ၣ်တသ့ဘၣ်, ဒီးအဝဲသ့ၣ်တဖၣ်န့ၣ် ပတသ့ၣ်ညါအဝဲသ့ၣ်ကိးဒံနီၢ်ဂၤဒဲးဘၣ်. သနာ်က့တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. အဃိပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤကိးဒံနီၢ်ဂၤဒဲး ထူးထူးတီၤတီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ ပစံးဘျုးနၤ, ဒီးပလုၢ်ထီၣ်က့ၤပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးပတၢ်ဘိးဘၣ်သ့ၣ်ညါအိၣ်ဝဲဒၣ်တခါန့ၣ်လီၤ. ပဘူၣ်ထီၣ်ဘါထီၣ်ကစၢ်သးဘိယွၤ လၢကစၢ်တၢ်လုၢ်ဟံၣ်ပူၤဝံၤဒီး ပအိၣ်စ့ၢ်ကီးဒီးဟံၣ်တၢ်ဘါ လၢပသရၣ်စ့လွဲဟံၣ်န့ၣ်လီၤ. ပကွဲမုာ်ဘၣ် ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး, ဒီးဒ်န့ၣ်အသိး မ့မ့ၢ်ဖိပလံၤ စၢၤထွဲသီဖိသ့ၣ်တဖၣ်စ့ၢ်ကီးန့ၣ် ကဘၣ်လဲၤသကိးဝဲ ဒီးကိၣ်ၡ့ၣ်ကၠံကလဲၤရှဲဝဲမ့ၢ်သ့န့ၣ်လီၤ. ဒီးပတၢ်ထုကဖၣ်အဂ့ၢ်ဖိတခါ လၢပသ့ၣ်ညါဘၣ်လၢ ပဘူးဒ့မုၢ်ဖီစုစု အဝဲပသ့ၣ်ညါလၢတၢ်ဘၣ်အီၤတမုာ်တလၤအဃိန့ၣ် ပသ့ၣ်ညါဘၣ်လၢ ဘၣ်လဲၤဒိးပၠးစ့ၢ်ကီးသးအဃိ ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်န့ၣ်တက့ၢ်. ဒီးပှၤလၢကဆှၢပှၤလၢတၢ်ထုကဖၣ်န့ၣ်ဒုန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ် အဲၣ်ထူထံမိၢ်န့ၣ်လီၤ. ဆိန့ၣ်ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးတတီၤအဃိန့ၣ် ပအိၣ်ဘၣ်လၢအဂၢၢ်ပူၤ, ပရ့ဘၣ်ပသးဒီးအီၤလၢတၢ်သဘျ့, ဒီးတကးဒံးဘၣ် အကလုၢ်ကထါသ့ၣ်တဖၣ်န့ၣ် ကတိၤတၢ်ဒီးပှၤ, မၤဂၢၢ်ပှၤ, မၤကျၢၤပှၤ, ပၢၤပှၤအဃိ ပစံးဘျုးအီၤဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤမုၢ်ဂီၤနၣ်ရံၣ်အံၤ ပပုၢ်သရၣ်လၢအဝဲဟ့ၣ် ခီဟ့ၣ်နီၤပှၤလၢတၢ်လဲၤခီဖျိ တၢ်အုၣ်သးအဃိစံးဘျုးအီၤ. အဝဲန့ၣ်ဘၣ်မနုၤဃိယကိးလၢယပုၢ်သရၣ်လဲၣ်န့ၣ် အဝဲအပၢ်ဒီးယပၢ်န့ၣ် လၢပတဘျီခါန့ၣ်မ့ၢ်ပှၤသ့ၣ်တဖၣ်လၢအီၣ်မ့ၤတကပၢၤဃီအဃိန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး ဖီကံပသရၣ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤကစၢ်သးဘိယွၤ, ပအိၣ်ဒီးပခိၣ်ပနၢ် ပသရၣ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ် ပစံးဘျုးဘၣ်ကစၢ်သးဘိယွၤ, ပမ့ၢ်အိၣ်လၢတၢ်အလွဲၢ် ဒ်လဲၣ်ဒ်လဲၣ်အကလုာ်ကလုာ်အဆၢကတီၢ်သနာ်က့ ပထံၣ်ဘၣ်လၢကစၢ်သးဘိယွၤန့ၣ် အဝဲလီၤအဲၣ်ထီဘိလီၤ. အဝဲန့ၣ် လၢတၢ်တဆိကမိၣ်အပူၤန့ၣ် အဝဲန့ၣ်ဒုးသးခုပှၤ မၤဘၣ်လီၢ်ဘၣ်စးပှၤန့ၣ်လီၤ. အဃိ ပကအိၣ်ဒီးတၢ်နာ်ဂၢၢ်ကျၢၤလၢကစၢ်သးဘိယွၤအပူၤ, ဒီးတကးဒံးဘၣ် ပစံးဘျုးစ့ၢ်ကီးပတံၤသရၣ်မီလ့လီၤ. အဝဲဒ်န့ၣ် ကဲထီၣ်မၤဒိကွၢ်လိလၢပဂီၢ်လီၤ. တဂီၤညါအံၤ အဝဲသးဝံၣ်စံးထီၣ်ပတြၢၤကစၢ်သးဘိယွၤ, ပစံးဘျုးအီၤဒိၣ်နီၢ်မးန့ၣ်လီၤ. မ့ၢ်တဲလိၤလိၤန့ၣ် ယကိးထီၣ်ဖိလံၤ လၢမဲာ်ညါခါန့ၣ် ယကိးထီၣ်ဖိလံၤသူၣ်စၢ်သးဘီၣ်, နာ်က့န့ၣ် ယလဲၤသးဝံၣ် ယသးဝံၣ်ဃုာ်တၢ်ဝံၤဒီး ယခိၣ်အီၤန့ၣ်ဝါဝံၤဒီး ယပုၢ်တဂၤန့ၣ်တဲယၤ အညါလဲၣ်ဒီး နကိးဒုးနကိးလၢဖိလံၤသူၣ်စၢ်သးဘီၣ်ဝံၤဒီး အဲၣ်ကီဖံးဖံးဝဲထွဲလာ် အဝဲဒုး လၢခံဝံၤ ဂၤအံၤသီ တၢ်ဘၣ်ယၤတမျိုးဝံၤဒီး ယတတခါန့ၣ် ဒီးယဆိကတီၢ်နာ်က့န့ၣ် အဝဲမ့ၢ်သ့ၣ်မ့ၢ်သးဝံၣ်တၢ်န့ၣ် ယအဲၣ်ဒိးသးဝံၣ်တၢ်လီၤ. ဒီးဖဲန့ၣ်ခါဒီး မၤတဲန့ၣ် ပဖိပလံၤသ့ၣ်တဖၣ်စိာ်မ့ၢ်နီၤ, စိာ်ဝံၤဒီး မၤတဲန့ၣ် ယတသးဝံၣ်ဘၣ်နာ်က့န့ၣ် အခဲအံၤဝံၤ ယတတခါန့ၣ် ယပာ်လီၤလၢယမၤလၤကပီၤကစၢ်သးဘိယွၤလီၤ. ကီဖံးဂ့ၤ မနုၤဂ့ၤနာ်က့န့ၣ် ယဝၤနုာ်လီၤနီၤ. အဃိန့ၣ် ပစံးဘျုးဘၣ်က့ၤစ့ၢ်ကီး ဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤကစၢ်သးဘိယွၤန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, သုမ့ၢ်ဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်အသိးန့ၣ် ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးတတီၤအါန့ၣ် ကလီၤဘၣ်လၢသုလိၤ, ဒီးမုၢ်တဂီၤညါအံၤ ပှၤလၢကဟ့ၣ်ဝဲတၢ်ဆိၣ်ဂ့ၤန့ၣ် မ့ၢ်ဝဲဒၣ် ပသရၣ်ဒိၣ်ကၠၢၣ်စဲၣ်လီၤ. ပစံးဘျုးဆိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပသရၣ်ဒိၣ်သ့ၣ်တဖၣ်စ့ၢ်ကီး ကမၤသကိးတၢ်ဒီးပသရၣ်ဒိၣ်စ့ၢ်ကီးန့ၣ်လီၤ. ဒီးအဆိန့ၣ် ပကသးဝံၣ်တၢ်ထုကဖၣ်ထဲတဆၢလီၤ. မ့ၢ်ဝံၤဒီးပသရၣ်မုၣ်အဲၣ်ထူထံမိၢ် ကဆှၢပှၤလၢတၢ်ထုကဖၣ်, ဒီးပသရၣ်ဒိၣ်ကၠၢၣ်စဲၣ် အဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤန့ၣ်လီၤ. တၢ်ထုကဖၣ် အဆၢကတီၢ် ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ စးထီၣ်လၢဂီၤထၢၣ်သၢ တုၤလီၤလၢဆၢကတီၢ်နၣ်ရံၣ်ခဲအံၤ ဂီၤတၢ်ဘၣ်ဒၣ်လဲာ်, နအိၣ်ဒီးပှၤ, နလဲၤတၢ်ဒီးပှၤ, နဟ့ၣ်ပှၤတၢ်အိၣ်ဆူၣ်အိၣ်ချ့, နဟ့ၣ်ပှၤတၢ်ဂံၢ်တၢ်ဘါလၢပှဲၤအဃိ တၢ်ဘျုးဒိၣ်မးန့ၣ်လီၤ. တကးဒံးဘၣ်အမဲာ်ညါ မုၢ်တဂီၤညါအံၤ ပစံးဘျုးက့ၤနၤဒိၣ်မး လၢနဆိၣ်ဂ့ၤပှၤ ခီဖျိလၢပနၢ်ဟူဘၣ်စ့ၢ်ကီးတၢ်အုၣ်သး လၢပပုၢ်သရၣ်အံၣ်စဲး လၢအတၢ်အုၣ်သးသ့ၣ်တဖၣ် ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤစ့ၢ်ကီး ပပုၢ်သရၣ်တဂၤအံၤအတၢ်အိၣ်မူ, ပသ့ၣ်ညါဘၣ်လၢတၢ်အုၣ်သးအပူၤစ့ၢ်ကီး ပနၢ်ဟူဘၣ်စ့ၢ်ကီးန့ၣ်လီၤ. မ့ၢ်ပှၤတဂၤလၢဒိးန့ၢ်ဘၣ်ဘၢၣ်ကဝီၤလၢအဂ့ၤ, မ့ၢ်ပှၤတဂၤလၢစံးဘျုးက့ၤနၤ, မ့ၢ်ပှၤတဂၤလၢသ့ၣ်ညါစံးဘျုးစ့ၢ်ကီး သရၣ်သမါခိၣ်နၢ်သ့ၣ်တဖၣ်လၢမၤဘျုးဘၣ်အီၤသ့ၣ်တဖၣ်, ဒီးတသးပ့ၤနီၣ်ဝဲဘၣ်. တကးဒံးဘၣ်အမဲာ်ညါ အတၢ်အိၣ်မူပူၤစးထီၣ်လၢဖိသၣ်တုၤလီၤလၢဒိၣ်ထီၣ်တစု, ကစၢ်သးဘိယွၤဆိၣ်ဂ့ၤက့ၤအီၤ, အိၣ်ဒီးအီၤလဲၤတၢ်ဒီးအီၤအဃိသတးဒီး မုၢ်တနံၤညါအံၤ ပထံၣ်ဘၣ်လၢ မ့ၢ်စ့ၢ်ကီး ဖိခွါတဂၤလၢဒိးသူလီၤအသးလၢနဂီၢ်, မၤတၢ်သးခုကစီၣ် တကးဒံးဘၣ် ကဲဘျုးကဲဖှိၣ်ကဲထီၣ်စ့ၢ်ကီးတၢ်ဆိၣ်ဂ့ၤ လၢအဘၢၣ်ကဝီၤဒီးပှၤလၢအဘၣ်ထွဲဒီးအီၤသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. အဝဲအိၣ်စ့ၢ်ကီးဒီးတၢ်ဆူးတၢ်ဆါ လၢသွံၣ်လ့ဘဲနၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤအီၤ, အိၣ်ဒီးအီၤလၢတၢ်မၤတၢ်လၢကစၢ်တၢ်မၤအပူၤမ့ၢ်ဂ့ၤ, တကးဒံးဘၣ်လၢတၢ်ဖံးတၢ်မၤတခါစုာ်စုာ် လၢဘၣ်သုးကျဲၤမၤဝဲသိၣ်လိနဲၣ်ယုၤဖိဒံဖိသၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤ, တၢ်ဆူးတၢ်ဆါတခါအံၤ သုတမၤတံာ်တာ်မၤကီမၤခဲအီၤတဂ့ၤ, ကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိ ကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤက့ၤ သရၣ်မုၣ်လၢအဆီၣ်ထွဲအီၤ လၢတၢ်ကိးကလုာ်ဒဲးအပူၤစ့ၢ်ကီး ဆိၣ်ဂ့ၤသးကညီၤဘၣ်စ့ၢ်ကီး အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်ဒီပုၢ်ဒီဝဲၢ် ဒီးပှၤတဂၤစုာ်စုာ်လၢဘၣ်ထွဲဒီးအဝဲသ့ၣ်သ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤအီၤ, အိၣ်ဒီးအီၤလဲၤတၢ်ဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသ့ၣ်ညါဘၣ်လၢအဝဲၢ် သရၣ်အဲၣ်ဒိးဝါ နီၢ်ကစၢ်ဒၣ်ဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပဃ့တ့ၢ်လံ ဒီးပကဃ့ဒံးစ့ၢ်ကီးလၢအဂီၢ်, ဒ်သိးကစၢ်သးဘိယွၤကဆိၣ်ဂ့ၤက့ၤအီၤ, ဒီးလၢအတၢ်ကူစါယါဘျါအသးအပူၤစ့ၢ်ကီး တၢ်လၢလိၣ်ဒီးအီၤ ကစၢ်ကမၤပှဲၤန့ၢ်အီၤ, ကသံၣ်ကသီတၢ်ဘၣ်လီၢ်ဘၣ်စးကအိၣ်, ကထံၣ်န့ၢ်ဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢ အံးထွဲကွၢ်ထွဲအီၤလၢတၢ်သူၣ်အိၣ်သးအိၣ် တၢ်အဲၣ်တၢ်ကွံကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤစ့ၢ်ကီး ပှၤလၢတဂီၤညါအံၤ, ပှၤလၢ ဆှၢပှၤလၢတၢ်ဘူၣ်တၢ်ဘါလၢမ့ၢ်ဝဲဒၣ် သရၣ်မုၣ်ဟဲဆၢမ့ၢ်ဂ့ၤ, ဒီးတကးဒံးဘၣ် ပဖံဖံလၢဒ့နံပှၤတၢ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်လၢသူၣ်ဝံၣ်သးဆၢ ဒ့တၢ်အူတၢ်သ့ၣ်တဖၣ်ကိးဂၤဒဲးမ့ၢ်ဂ့ၤ, ပခိၣ်ပနၢ်သ့ၣ်တဖၣ်ကိးဂၤဒဲး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်, ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်လၢဖီၣ်စဲးဖီကဟၣ်သ့ၣ်တဖၣ် ဖီၣ် camera သ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီး တနံၤညါအံၤ ဒ်မ့ၢ်ကစၢ်မုၢ်နံၤစီဆှံအသိး, ပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤဂ့ၤဂ့ၤဘၣ်, ဒီးကယဲၢ်မ့ၢ်တၢ်ကစီၣ်လၢပကနၢ်ဟူဘၣ်လၢမုၢ်တနံၤညါအံၤစ့ၢ်ကီး, ပကသ့အိၣ်မူစိာ်ထွဲ ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်ကသ့ဝဲန့ၣ် မၤစၢၤက့ၤပှၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. တနံၤညါအံၤ ပသ့ၣ်ညါဘၣ်လၢ ပပှၤကညီဘျၢထံဂ့ၡၢ လိၣ်ဘၣ်စ့ၢ်ကီးတၢ်ထုကဖၣ် ခီဖျိလၢ ဝဲၤကျိၤ ဘၣ်ဃးလၢတၢ်ကဟုကယာ်က့ၤ ပှၤဆူးပှၤဆါမ့ၢ်တၢ်ကဟုကယာ်က့ၤ, ဖိၣ်ဃဲသ့ၣ်တဖၣ်မ့ၢ်ဂ့ၤ တၢ်ကဟုကယာ်က့ၤ, ပှၤလၢလဲၤဖံးလဲၤမၤလၢထံဂုၤကီၢ်ဂၤ ထံလီၢ်ကီၢ်ပူၤ တၢ်ကီတၢ်ခဲအဖီခိၣ်မ့ၢ်ဂ့ၤ, ဝဲၤကျိၤလၢဘၣ်ဃးလၢတၢ်ကဟုကယာ်က့ၤ လၢသဲစး တၢ်ဖံးတၢ်မၤမ့ၢ်ဂ့ၤ, ကစၢ်သးဘိယွၤ ခိၣ်နၢ်သရၣ်သမါသ့ၣ်တဖၣ်လၢဘၣ်သုးကျဲၤ ဒီးဖံးဝဲမၤဝဲတၢ်ဖံးတၢ်မၤသ့ၣ်တဖၣ်အံၤခဲလၢာ်, ခါဆူညါလၢအတၢ်တိာ်အတၢ်မုၢ်လၢ် အတၢ်ကူၣ်ထီၣ်ဖးလီၤ ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤ ဒီးကဃ့တၢ်လၢကစၢ်သးဘိယွၤ, ဒီးတၢ်ဖံးတၢ်မၤကျိၤကွၢ်သ့ၣ်တဖၣ် တၢ်ခဲလၢာ်ကလဲၤအသးဘၣ်လီၢ်ဘၣ်စး ဘျံးဆှၢကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤပတၢ်အိၣ်ဖှိၣ် ခိၣ်နၢ်သရၣ်သမါ ဝဲၤကျိၤတခါစုာ်စုာ် ပိာ်မုၣ်ကရၢမ့ၢ်ဂ့ၤ ခးတၢ်သးစၢ် ဒီးစးထီၣ်လၢပသရၣ်ဒိၣ် တုၤလီၤလၢ ဖိဒံဖိသၣ်ဆံးကတၢၢ်တဖုဒၣ်လဲာ် သူၣ်စၢ်သးဘီၣ်သ့ၣ်တဖၣ် မိၢ်ပိာ်မုၣ်ပိာ်မၢၤသ့ၣ်တဖၣ် တၢ်အိၣ်ဖှိၣ်ဖိကိးဂၤဒဲး မိၢ်ပၢ်သူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ တၢ်ဖံးသကိးမၤသကိး တၢ်ခဲလၢာ်ကလဲၤအသးဘၣ်လီၢ်ဘၣ်စး ဘျ့ဆှီ, တၢ်ခဲလၢာ်ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤဒီးကမ့ၢ်ပှၤသ့ၣ်တဖၣ်လၢ ဒိးအးလီၤက့ၤအသးလၢကစၢ်သးဘိယွၤ ကအိၣ်ဒီးတၢ်ဃူတၢ်ဖိးတၢ်နၢ်ပၢၢ်လိာ်သး ကသ့ဝဲန့ၣ် မၤစၢၤသးကညီၤမၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးပကီၢ်ဆီထံး, ကစၢ်သးဘိယွၤကဆိၣ်ဂ့ၤက့ၤ အိၣ်ဒီးအဝဲသ့ၣ် ခီဖျိလၢတၢ်တမုာ်တခုၣ် တၢ်အိၣ်ဖှိၣ်သ့ၣ်တဖၣ်လီၤပြံလီၤပြါ ဒီးဘၣ်ဃ့ၢ်မှံဟးဖျိးအဃိ ကစၢ်သးဘိယွၤကဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်လၢဘၣ်သုဘၣ်ကျဲတၢ်, ဒီးလၢတၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ကစၢ်သးဘိယွၤကအိၣ်ဒီးအဝဲသ့ၣ်လဲၤတၢ်ဒီး ဟံးစုကွၢ်ထွဲအသးကညီၤမၤစ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်လၢ လီၤပြံလီၤပြါသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤလၢအိၣ်တၢ်လီၢ်တပူၤလၢ်လၢ်, ကမ့ၢ်ပှၤသ့ၣ်တဖၣ်လၢ သုးဘူးအသးဆူကစၢ်သးဘိယွၤအအိၣ်, ဒီးသန့ၤအသးလၢကစၢ်သးဘိယွၤ, ကဘၣ်ဘျုးဘၣ်ဆိၣ်ဂ့ၤစ့ၢ်ကီး ကသ့ဝဲန့ၣ် မၤစၢၤသးကညီၤမၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤမၤစ့ၢ်ကီးတၢ်ကရၢကရိမ့ၢ်ဂ့ၤ, ဒီးပှၤတဂၤစုာ်စုာ်လၢမၤဘျုးမၤစၢၤဘၣ်စ့ၢ်ကီးပတၢ်အိၣ်ဖှိၣ်, ခီဖျိလၢတၢ်မၤမုာ်မၤတီၢ်မ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, ခီဖျိလၢတၢ်ဟ့ၣ်လီၤအသးလၢဂံၢ်လၢဘါမ့ၢ်ဂ့ၤ, တၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤထံၣ်ဒီးသ့ၣ်ညါလီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးအတၢ်ဟ့ၣ်, ကစၢ်သးဘိယွၤ ဒ်ဟ့ၣ်တၢ်အသိး, ကမ့ၢ်စ့ၢ်ကီး ဒ်ဟ့ၣ်တၢ်အသိး ကဘၣ်ဘျုးဘၣ်ဆိၣ်ဂ့ၤအါဒိၣ်န့ၢ် ဒ်အလီၢ်ကသ့ဝဲန့ၣ် မၤစၢၤက့ၤအဝဲသ့ၣ်, တၢ်လၢလိၣ်ဒီးအဝဲသ့ၣ်တခါစုာ်စုာ်စ့ၢ်ကီး ကစၢ်ကမၤပှဲၤဘၣ်စ့ၢ်ကီးန့ၣ် အဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ဆိၣ်ဂ့ၤသးကညီၤမၤစ့ၢ်ကီး ပဝဲလၢအိၣ်လၢတၢ်ဘၢၣ်စၢၤလၢပကဘၣ်ဖံးဘၣ်မၤ ဘၣ်သုးကျဲၤတၢ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်ကူၣ်သိၣ်လိစ့ၢ်ကီးပှၤ, ဒီးကစၢ်သးဘိယွၤကလဲၤတၢ်ဒီးပှၤ လၢပတၢ်ဖံးသကိးမၤသကိးတၢ်အပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမုၣ်ကမဲဖိဃဲဘၣ်ကီဘၣ်ခဲ, ဆိၣ်ဂ့ၤက့ၤစ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်သုးလီၢ်သုးကျဲသ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပသ့ၣ်ညါဘၣ်စ့ၢ်ကီးလၢဒီပုၢ်ဒီဝဲၢ်တနီၤလၢအိၣ်လၢပှၢ်ကျါ ဘၣ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ တၢ်အီၣ်တၢ်အီလၢလိၤ ကသံၣ်ကသီလၢလိၣ်ဒီးအဝဲသ့ၣ်သ့ၣ်တဖၣ်စ့ၢ်ကီး ကစၢ်ကမၤပှဲၤဘၣ်စ့ၢ်ကီးန့ၣ် အဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပသ့ၣ်ညါဘၣ်လၢတၢ်အိၣ်ဖှိၣ်သ့ၣ်တဖၣ် အါဒံအါဖု အဝဲသ့ၣ်တူၢ်လိာ်စ့ၢ်ကီး ပှၤလၢ ဘၣ်သုးလီၢ်သုးကျဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိကစၢ်သးဘိယွၤကဆိၣ်ဂ့ၤက့ၤတၢ်အိၣ်ဖှိၣ်ကိးဖုဒဲး, ဒီးဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်လၢတူၢ်လိာ်က့ၤ ပှၤလၢဘၣ်သုးလီၢ်သုးကျဲသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤပှဲၤဘၣ်အတၢ်လိၣ်သ့ၣ်တဖၣ်လၢတၢ်လၢလိၣ်ဒီးအဝဲသ့ၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မၤစၢၤသးကညီၤဘၣ်စ့ၢ်ကီး မုၢ်တဂီၤညါအံၤ ပနၢ်ဟူဘၣ်စ့ၢ်ကီးလၢပမၤဖီစုဆူအနီၢ်ကစၢ်ဒၣ်ဝဲ ခီဖျိလၢ စံကၠိၣ်သွ့ကၠိၣ်ထီၣ်အဃိ ဘၣ်လဲၤလၢတၢ်ဆါဟံၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤ ဆိၣ်ဂ့ၤက့ၤအီၤ ကသံၣ်ကသီတၢ်ဘၣ်လီၢ်ဘၣ်စးသ့ၣ်တဖၣ်ကအိၣ်ဒီးအီၤ, တကးဒံးဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်အိၣ်သးအိၣ် တၢ်အဲၣ်တၢ်ကွံနီၢ်နီၢ် ဒီးကဘျါက့ၤဝဲကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးအီၤန့ၣ်တက့ၢ်. ဆိၣ်ဂ့ၤသးကညီၤက့ၤပဖိခွါ ဆၢပှဲၤစ့ နီၢ်ကစၢ်ဒၣ်ဝဲလၢတၢ်ဘၣ်ဒိဘၣ်ထံးပူၤ ဘၣ်ဟဲအိၣ်လၢတၢ်ဆါဟံၣ်လီၤ. ဘၣ်ဆၣ်သနာ်က့ ပသ့ၣ်ညါဘၣ်လၢ ခီဖျိလၢကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိ အတၢ်ကိးညၣ်လီၤဒံး, ဘၣ်ဆၣ်သနာ်က့ အခီၣ်တခီန့ၣ် ကဘၣ်မၤပှဲၤက့ၤအဖံးအညၣ် တကးဒံးဘၣ် အဃံလၢအကၢ်ဝဲစ့ၢ်ကီး ကဘၣ်မၤဘၣ်လီၢ်ဘၣ်စးက့ၤဝဲအဃိ ကစၢ်သးဘိယွၤကဆိၣ်ဂ့ၤက့ၤ ဒီးအဆၢကတီၢ်မ့ၢ်ဘၣ် ဒီးတၢ်ခဲလၢာ်ကလဲၤအသးဘၣ်လီၢ်ဘၣ်စး ဟ့ၣ်ဘၣ်အသးဂံၢ်ဘါနီၢ်ခိဂံၢ်ဘါ အလၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤသးကညီၤက့ၤညါတဂၤလၢဟဲအိၣ်ခီအီၤစ့ၢ်ကီး ခီဖျိလၢယီၢ်ဒ့အချံသ့ၣ်တဖၣ်ထီၣ်အဃိ ကဘၣ်ကွဲးကါစ့ၢ်ကီးအသးခဲမုၢ်ဆ့ၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကအံးထွဲကွၢ်ထွဲ ဒီးဆိၣ်ဂ့ၤက့ၤအီၤ လၢတၢ်ဆူးတၢ်ဆါတၢ်ကွဲးကါ တၢ်ဘၣ်လီၢ်ဘၣ်စးကအိၣ် တၢ်ကမူၤကမၣ်သုတအိၣ်ထီၣ်တဂ့ၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပစံးဘျုးနၤလၢ ပဖိတဂၤအံၤလၢအတၢ်ဟဲထီၣ်တၢ်ဆါဟံၣ်အဆၢကတီၢ်ဒၣ်လဲာ် နသုးကျဲၤန့ၢ်အီၤတၢ်လၢာ်ဘူၣ်လၢာ်စ့သ့ၣ်တဖၣ် ခီဖျိလၢဒီပုၢ်ဒီဝဲၢ်တံၤသကိးသ့ၣ်တဖၣ် အါဒံအါဂၤလဲၤမၤဂ့ၤမၤစၢၤဘၣ်အီၤအဃိတၢ်ဘျုးဒိၣ်မးန့ၣ်လီၤ. ပသ့ၣ်ညါဘၣ်လၢတၢ်ကူစါယါဘျါတဘျီဒီးတဘျီတမ့ၢ်တၢ်လၢအညီဘၣ်, ဒီးတၢ်လၢာ်ဘူၣ်လၢာ်စ့သ့ၣ်တဖၣ်အိၣ်ဝဲအါမးလီၤ. ဘၣ်ဆၣ်သနာ်က့ ကစၢ်စံးဘျုးက့ၤနၤလၢပအိၣ်ဒီးဒီပုၢ်ဒီဝဲၢ်တံၤသကိးသ့ၣ်တဖၣ်အါမးလၢ အိၣ်ဒီးတၢ်သူၣ်အိၣ်သးအိၣ်တၢ်ဆီၣ်ထွဲဒ်အံၤအဃိ ကစၢ်သးဘိယွၤကဆိၣ်ဂ့ၤက့ၤဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲး ဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အလီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤပထံပကီၢ် ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပပှၤကလုာ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်အ့ၣ်လိာ်ကူလိာ်သးတၢ်ဃူတၢ်ဖိး, သးလၢအခံးသးလၢတဂ့ၤတဘၣ်သ့ၣ်တဖၣ် ကနီၤဟးထီၣ်ကွံာ်န့ၢ်အီၤ, ဒ်န့ၣ်အသိးပဝဲလၢထံဖိကီၢ်ဖိသ့ၣ်တဖၣ်ကိးဂၤဒဲးစ့ၢ်ကီး ပကအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး, ပကအိၣ်ဒီးတၢ်ပာ်ဒိၣ်ကစၢ်လဲၤတၢ်ဒီးကစၢ်, ပကအိၣ်ဒီးတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ဒီးပကသ့မ့ၢ်ပှၤသ့ၣ်တဖၣ်လၢ ထံၣ်လိာ်ပတၢ်ဂ့ၤသ့ၣ်တဖၣ်အါအါ, ဒီးပသးလၢအခံသ့ၣ်တဖၣ်အံၤ နီၢ်ဟးထီၣ်ကွံာ်န့ၢ်ပှၤဒီး မုၢ်တနံၤပကအိၣ်ဘၣ်က့ၤဒီးတၢ်သဘျ့, ဒီးပကအိၣ်ဘၣ်က့ၤဒီးတၢ်အိၣ်ဆူၣ်အိၣ်ချ့ကိးဂၤဒဲးကသ့ဝဲန့ၣ် မၤစၢၤက့ၤပှၤန့ၣ်တက့ၢ်. ကစၢ်သးဘိယွၤ ထံဖိကီၢ်ဖိသ့ၣ်တဖၣ် ခီဖျိလၢတၢ်ကီတၢ်ခဲ တၢ်သဘံၣ်ဘုၣ် တၢ်တမုာ်တခုၣ်သ့ၣ်တဖၣ်အဃိ, ပသ့ၣ်ညါဘၣ်လၢတၢ်သးဝံၤလီၤဒိသ့ၣ်တဖၣ်အိၣ်ဝဲ, ဒီးတၢ်တကူတလၢသ့ၣ်တဖၣ်အိၣ်ဝဲ, တၢ်ဖံးတၢ်မၤသ့ၣ်တဖၣ်တအိၣ်ဘၣ်. အဃိသတးဒီးတၢ်ဟုၣ်တၢ်ဘျၣ် တၢ်လီအီၣ်ဝ့ၤအီၣ်, တၢ်မၤသံမၤဝီသ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤ ဝံသးစူၤဒီးပျၢ်ဘၣ်ပတၢ်သရူးတၢ်မၤသ့ၣ်တဖၣ် ဒီးကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီး, ကယဲၢ်မ့ၢ်ပှၤလၢလိၣ်စ့ၢ်ကီးတၢ်အီၣ်တၢ်အီ, ကယဲၢ်မ့ၢ်ပှၤလၢလိၣ်ကသံၣ်ကသီ, ကယဲၢ်မ့ၢ်ပှၤလၢလိၣ်တၢ်မၤစၢၤသ့ၣ်တဖၣ်စ့ၢ်ကီး, ကစၢ်ဒုးထံၣ်ပှၤဒီး ပကမၤဂ့ၤမၤစၢၤဘၣ်အဝဲသ့ၣ်တကးဒံးဘၣ်, တၢ်မၤစၢၤလၢအလိၣ်သ့ၣ်တဖၣ်စ့ၢ်ကီး ကစၢ်ကသုးကျဲၤန့ၢ်တၢ်လၢအဝဲသ့ၣ်အဂီၢ်ဂ့ၤကတၢၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး လၢပတၢ်ဟဲဒီးဘူၣ်သကိးဘါသကိး ကစၢ်သးဘိယွၤလၢတဘျီ ဆၢကတီၢ်နၣ်ရံၣ်ခဲအံၤ, ပထံၣ်ဘၣ်စ့ၢ်ကီးလၢပခိၣ်ပနၢ် ပသရၣ်သမါလွံၢ်ဂၤ ထီဘိအဝဲသ့ၣ် သူၣ်ဝံၣ်သးဆၢတကးဒံးဘၣ် အဝဲသ့ၣ်မၤစ့ၢ်ကီးတၢ်သးခုကစီၣ်တကးဒံးဘၣ် မ့ၢ်ပှၤသ့ၣ်တဖၣ်လၢဆီၣ်လီၤသး, မ့ၢ်ပှၤသ့ၣ်တဖၣ်လၢ အဲၣ်စ့ၢ်ကီးတၢ်အိၣ်ဖှိၣ် အဲၣ်စ့ၢ်ကီးတၢ်သးခုကစီၣ်တၢ်ဖံးတၢ်မၤအသိး ကစၢ်သးဘိယွၤကဆိၣ်ဂ့ၤက့ၤပခိၣ်ပနၢ်လွံၢ်ဂၤ ခါဆူညါတၢ်အိၣ်မူ, ကစၢ်သးဘိယွၤကဆိၣ်ဂ့ၤက့ၤအီၤ ဒီးသူဒံးအီၤလၢတၢ်အိၣ်မူခါဆူညါစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ယွၤပှၤဂီၢ်မုၢ်လၢအိၣ်လၢ Zoom meeting မ့ၢ်ဂ့ၤ, အိၣ်လၢ Facebook Live မ့ၢ်ဂ့ၤ, အိၣ်လၢ YouTube သ့ၣ်တဖၣ်မ့ၢ်ဂ့ၤ, အိၣ်လၢသရိာ်စိမိသ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤ ကိးဂၤဒဲးလၢမုၢ်တဂီၤညါအံၤလၢအတၢ်ဟဲ, ကစၢ်သးဘိယွၤ သုတမ့ၢ်တၢ်ဟဲခီလီတဂ့ၤ, မ့မ့ၢ်ကီကဒိးန့ၢ်ဘၣ်တၢ်အါအါကလဲာ်လဲာ်လၢအတၢ်အိၣ်မူပူၤ, ဒီးအတၢ်က့ၤလီၤကပှဲၤ ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအိၣ်မူစိာ်ထွဲကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကယဲၢ်မ့ၢ်တၢ်လၢလိၣ်ဒီးပှၤတဂၤစုာ်စုာ် အိၣ်စ့ၢ်ကီးဒီး ပအိၣ်စ့ၢ်ကီးဒီး ပတၢ်လိၣ်သ့ၣ်တဖၣ် လၢပထုကဖၣ်ကအိၣ်စ့ၢ်ကီးဝဲန့ၣ်လီၤ. ဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဂၤဒဲး, ကစၢ်သးဘိယွၤကမၤမုာ်မၤခုၣ်, ဒီးမၤသးခုဘၣ်အဝဲသ့ၣ်အတၢ်အိၣ်မူ, လၢတၢ်လဲၤခီဖျိပူၤ တၢ်ကီတၢ်ခဲမ့ၢ်ဂ့ၤ, တၢ်ကီတၢ်ခဲမ့ၢ်အိၣ်မ့ၢ်ဂ့ၤ, ကစၢ်သးဘိယွၤ ကဒုးလဲၤခီဖျိအဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤက့ၤပှၤလၢမုၢ်တဂီၤညါအံၤ, ဒ်န့ၣ်အသိး ဆိၣ်ဂ့ၤက့ၤပှၤလၢမုၢ်တနံၤညါအံၤ ပတၢ်အိၣ်မူ လၢပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤတကတီၢ်ဘၣ်တကတီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ဟီၣ်ခိၣ်သူၣ်သး သုတလုၢ်ဘၢပှၤတုၤလၢပတုၤလၢတၢ်ဟးဂူာ်ဟးဂီၤနီတဂၤတဂ့ၤ. ကစၢ်သးဘိယွၤကပၢဒီးပၢပှၤလၢပတၢ်အိၣ်မူပူၤ, ပဃ့တၢ်လၢနၤအံၤ တမ့ၢ်တၢ်လၢတၢ်ပှဲၤဘၣ် မ့မ့ၢ်တခီ နထံၣ်ဒီးနသ့ၣ်ညါလီၤ. ကစၢ်သးဘိယွၤကဆိၣ်ဂ့ၤဒီးမၤပှဲၤဘၣ်က့ၤပတၢ်လိၣ်သ့ၣ်တဖၣ်, ဒီးဒိကနၣ်ပတၢ်ဃ့လၢခရံာ်မံၤဃိပဃ့နၤလီၤ ပသးဘိယွၤပကစၢ်ဧၢ, အၤမ့ၣ်. မ်လၢပၢ်ကစၢ်, ဖိခွါကစၢ်, သးစီဆှံကစၢ်, ယွၤသၢဂၤတဂၤဃီအဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢဖိလံၤပျဲၢ်ဘီၣ် လၢဟဲဒီးဘူၣ်သကိးဘါသကိးတၢ် လၢဂီၤဒီးကတီၢ်နၣ်ရံၣ်ခဲအံၤလီၤ. ပၢက့ၤပတၢ်အိၣ်မူခဲကနံၣ်အံၤဒီးဆူညါဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.